KFS Karen History YouTube Channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ်ဒီး မုၢ်ကဒီးသီၣ်ထီၣ် FS Karen History YouTube Channel တဂၤန့ၣ် တမ့ၢ်လၢဝဲဆူအ့ၣ်ဘၣ်နီၤ, အကလုၢ်ဘ့ၣ်သွၣ်ကစဲးဝဲဒၣ်န့ၣ်. အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဟါညါအံၤဒီး ကဟဲတဲပၠးနသုလၢ တၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ယူၢ်ထီၣ်ခိၣ်တီလၢပှၤဆါဃဲၤဖိနၤနီၤ. တၢ်လၢပှၤဆါဃဲၤဖိတဖျၢၣ်ဒီး တၢ်တဲဖျၢၣ်အိၣ်ဒၣ်တကူာ်လီၤ. အစဲးတအိၣ်ဘၣ် အိၣ်ဝဲတဖျၢၣ်ယိယိဖိလီၤနၤနီၤ. တၢ်မၤတနီၤနီၤတဲဝဲဒၣ်ဒီး တၢ်တဲလီၤဒီးပူၤကွံာ်ဒီးဖးယံာ်လံ. အဃိန့ၣ်ဒီး တမံၤဂ့ၤတမံၤဂ့ၤ ပကနၣ်စးပၠးမ့ၢ်ကမၤသးယဲလဲၣ်. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနၤနီၤ, တၢ်တဲဝဲဒၣ်သဝီအိၣ်ဝဲဒၣ်တဖျၢၣ်နၤ. အဃိန့ၣ် တၢ်တဲဖဲသဝီတဖျၢၣ်န့ၣ်အပူၤန့ၣ် ပှၤဟံၣ်ခိၣ်န့ၣ် 30 40 ဘူးထီၣ်လၢ 50 ညါက့နၤ. အဃိန့ၣ် သဝီတဖျၢၣ်န့ၣ် အမံၤအသၣ်ဒ်လဲၣ်ဒီး တၢ်တတဲအီၤက့ဘၣ်. အဃိန့ၣ် ခံးဖဲန့ၣ်ခါဒီး ပဆိကမိၣ်ကဘၣ်လၢပပၢ်ကိၤ မ့မ့ၢ်ပဖုကိၤဧါ တကိၣ်ကိၣ်ဖဲန့ၣ်. အဃိန့ၣ် မ့ၢ်ဘၣ်ဃးလၢကျိၣ်ဖိစ့ဖိသ့ၣ်မတၤဒီး အလုၢ်အပှ့ၤအိၣ်ဒံးက့လီၤ. တၢ်ဆါတၢ်ပှ့ၤတနီၤနီၤ အါတက့ၢ်လၢပှၤဟးတီဆါအီၣ်ကိၣ်ဧါ တၢ်သ့ၣ်တဖၣ်န့ၣ် ဟးတီဆါအီၣ်ကိၣ်ပဲၣ်ဘီ တနီၤနီၤလၢအဝဲအိၣ်ဒီးအဝဲအပိာ်ဃဲၤသ့ ပိာ်ကွါသ့ တနီၤနီၤဟးတီထီၣ်ဒီးလ့ၣ်န့ၣ် လၢလ့ၣ်ပူၤန့ၣ် မ့ၢ်ဘၣ်ဃးလၢထါဂဲၤဧါ မ့ၢ်လၢဃဲၤဖိကွါဖိဧါ တနီၤနီၤဟးဆါလၢဒူသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဒီးအိၣ်ထီၣ်က့. တနီၤနီၤသၣ်ဒီးလၢတၢ်လုၢ်အီၣ်သးသမူလၢကုၢ်မံသွ့တကပၤဒီး ဟးတီဆါအီၣ်ကဒီးလၢမံသွ့တကပၤဒီးအိၣ်ထီၣ်က့နၤ. အဃိန့ၣ် တၢ်တဲဒၣ်ခံးဖဲန့ၣ်ဆၢကတီၢ်အခါန့ၣ် ပှၤတူၢ်ငါတနီၤနီၤ နလဲၤအိၣ်ဒီးသထ့မးနီၤ. နလဲၤအိၣ်ဒီးသထ့န့ၣ် တၢ်တဲတလါန့ၣ် နကန့ၢ်အဘဲန့ၣ် 7 ပီၢ်တဲဝဲဒၣ်. 7 ပီၢ်နီၤဒီး မ့ၢ်ထိၣ်သတြီၤလၢစ့ခါဒီး လီၤလဲထဲလဲထဲလဲဒီး တသ့ၣ်ညါယဲၢ်ဘၣ်. အဃိန့ၣ် တၢ်တဲဒၣ် မ့မ့ၢ်လၢတနံၤဟီဒ်န့ၣ် တနီၤနီၤန့ၣ် အဝဲန့ၢ်ဒၣ်လၢ အဝဲဒၣ် 30 ဒီးအိၣ်က့ၤ ပှၤဂ့ၤထံပီၤ တၢ်ဖံးတၢ်မၤဖဲန့ၣ်ဆၢကတီၢ်ခါဒီး အိၣ်ဒီးကလုာ်ကလုာ်ယဲၢ်နီၤနီၤ. နၢ်တပၢၢ်ခဲလၢာ်ယီၤ တၢ်ပတဒိၣ်ထီၣ်လၢန့ၣ်တကပၤဘၣ်. အဃိန့ၣ် တၢ်တဲဒၣ်ဘၣ်ဃးလၢ ပှၤဒီဖိပၢ်အိၣ်ဝဲဒၣ်ခံဂၤနီၤ, ပှၤဒီဖိပၢ်ခံဂၤန့ၣ်ဒီး မ့ၢ်အမံၤအသၣ်ဒ်လဲၣ်ဒီး တၢ်တကိးဖျါအံၤဘၣ်. အဃိန့ၣ် ပှၤဒီဖိပၢ်န့ၣ် အပၢ်န့ၣ် အသးနံၣ်န့ၣ် ကအိၣ်ဝဲ 50 ဘျဲၣ်ဘျဲၣ် ဘူးထီၣ်လၢ 60 လံ. တၢ်မၤအခိၣ်သၣ်ဃံဆိဒီး ဝါထီၣ်ဝါထီၣ်ဖးလံ. အိၣ်ဒီးအဖိခွါတဂၤ, အဖိခွါတဂၤန့ၣ် တၢ်န့ၣ်သးနံၣ်ခံန့ၣ် ကအိၣ်ဒၣ် 28, 29 လံနီၤ. ပှၤဒီဖိပၢ်ခံဂၤန့ၣ် တၢ်တဲဒၣ် မုၢ်ဆ့ၣ်ထီၣ်ဒီးမုၢ်ဆ့ၣ်ထီၣ်န့ၣ် နီၤထီၣ်ဒီးအလ့ၣ်တခိၣ်, ဖဲအလ့ၣ်အပူၤန့ၣ် ဘၣ်ဃးလၢဃဲၤဖိဧါ ကွၢ်ဖိဧါ ထါဂဲၤဖိဧါ မ့ၢ်အိၣ်ကလုာ်ကလုာ်ညါ ဟးတီဆါဝဲဒၣ်န့ၣ်. တဘျီန့ၣ် ဘၣ်တနံၤဒၢးတၢ်လ့ၣ်န့ၣ် လဲၤဝဲဒၣ်နၤ လဲၤဒီးလဲၤ လဲၤဒီးလဲၤနၤ လဲၤလဲၤလဲၤတုၤလၢ ပှၤသဝီတဖျၢၣ်န့ၣ်. သဝီဖိတဖျၢၣ်န့ၣ် တၢ်တဲအပှၤမ့ၢ်ဘၣ်ဃးလၢ တနီၤနီၤလုၢ်အီၣ်သးသမူ အိၣ်ဝဲတၢ်ထူဆံးထူပှဲၤ ပှၤကညီလုၢ်လၢ်န့ၣ်သ့ၣ်ညါတၢ်လီၤ. အဃိန့ၣ် အဝဲလဲၤလီၤတုၤဖဲသဝီခိၣ်ထီၣ်န့ၣ် ထံၣ်လၢမုၢ်ဂၤတဂၤ, မုၢ်ဂၤတဂၤန့ၣ် ဘၣ်လၢဘူၣ်လီၤထီၣ်ဆါဘျီဒီး ဝါ တၢ်ပိာ်ခွါန့ၣ်လဲၤကိး အၢ မုၢ်ဂၤ, အၢ မုၢ်ဂၤ, ဘၣ်လီၤဖိဒိၣ်, မ့ၢ်ဘၣ်မုၢ်ဂၤအံၤ နသဝီသးပှၢ်န့ၣ် အဟံၣ်အိၣ်ဖျဲၣ်တီၤလဲၣ်မုၢ်ဂၤ. အသဝီသးပှၢ်ဟံၣ်ဧါဖိဒိၣ်, သဝီသးပှၢ်ဟံၣ်န့ၣ် နလဲၤလိၤလိၤန့ၣ် တၢ်ကတၢၢ်ထံဖျၢၣ်နီၤ လိၣ်က့ၣ်လိၣ်ကိၣ်နီတမံၤ နလဲၤလိၤလိၤန့ၣ် ဖဲယၤ အဟံၣ်အိၣ်ဘူးလီၤထံဘီတဘိန့ၣ် နဟံၣ်တဖျၢၣ်န့ၣ်နထံၣ်ဧါ. တဘျီန့ၣ် ကွၢ်ကၠိဃီဝဲဃဲ, အီ ဖဲဟံၣ်ဃီထဲအိၣ်လီၤဆၢၣ်ဖးဒိၣ်ဖျၢၣ်န့ၣ်န့ၣ်, တၢ်ဖျၢၣ်လီၤဖိဒိၣ်, ဖျီၣ်နၢ်ဘၣ်မံၤမံၤဟါ ဘၣ်ဒုးဘၣ်နီတမံၤဘၣ် ဟဲတၢ်တဲအီၤမုၢ်ဂၤ တၢ်မၤပဟဲဆါဝဲဒၣ်ဃဲၤဖိကွၢ်ဖိထါဂဲၤဖိမနၤဖိ, အံၤဒီးဘူးထီၣ်ဘူးလီၤလၢကဘၣ်ကိးဘုကဘၣ်ကိးဟံးလဲၣ်, ဟဲလီၤဖဲမုၢ်ဂၢ်ပှၤစံးနၢ်ပာ်ထံန့ၣ်ဒီး ပှၤဘုသၣ်ဂီၤပာ်လီၤ. အံၤမ့ၢ်သုတပှ့ၤဃဲၤဖိကွၢ်ဖိယၤနၤမုၢ်ဂၤ, မုၢ်ဂၤန့ၣ် တၢ်တဲအီၤဘၣ်ဒီးမၤညီဒံးဘၣ်ဒီး ဖိဒိၣ်, မၤညီလၢခံဘျီမးမုၢ်ဂၤတဲ တၢ်ဘျုးနၤမုၢ်ဂၤ ယကလဲၤဆၢဝဲသဝီသးပှၢ်တဘျီဖိ, တဲကတၢၢ်လီၤန့ၣ် တၢ်တဲပှၤဒီဖိပၢ်ခံဂၤန့ၣ် တၢ်တဲဝဲဒၣ်, အဝဲနီၤထီၣ်ကဒီးလ့ၣ်ဒီး အဝဲလဲၤ, လဲၤ, လဲၤလဲၤတုၤလၢသဝီသးပှၢ်ဟံၣ်ခီၣ်ထံးဘျီဒ်န့ၣ် လဲၤကိးဝဲသဝီသးပှၢ်လံ, ဝဲသဝီသးပှၢ်, ဝဲတယၢ်သူယံ ပျီမီၤလီၤ, ယကဲဒၣ်ပှၤတမှဲၤတဝဲဒီပုၢ် အိၣ်သကိးနစဲးဖိကသ့ဧါ, ဒီးအသ့မ့ၢ်ဒီးမရၤလီၤဟဲထီၣ်ဟဲထီၣ်ဒီး တဲကတၢၢ်န့ၣ် ပှၤဒီဖိပၢ်ခံဂၤန့ၣ်လဲၤ, လဲၤထီၣ်သဝီသးပှၢ်န့ၣ် ကွၢ်လၢဟံၣ်ခီၣ်ထံးန့ၣ် အလ့ၣ်ဖျၢၣ်န့ၣ်ပူၤဒုးဃဲၤဖိကွၢ်ဖိထါဂဲၤဖိမနၤဖိ, ပှဲၤထးယံလီၤ. ဒီးသဝီသးပှၢ်တဲအဖျီဒီဖုသ့ၣ်ဖိဒိၣ်သ့ၣ်, တၢ်နတၢ်သုအိၣ်ဒီးဒူသဝီဒီးဖဲလဲၣ်နၤ, အိၣ်သဝီဒီးသဝီဖးယံၤယဲၢ် ပှၤဒီဖိပၢ်ခံဂၤန့ၣ်တဲအီၤ, တမ့ၢ်ဘၣ် သဝီသးပှၢ်ဟဲလၢနအိၣ်ဒီး အဲၣ်ဒိးလိၣ်နတၢ်မၤစၢၤတစဲးဖိနၤ, ဒီးမတၤဒုးတၢ်မၤစၢၤလဲၣ် တၢ်တဲအီၤဒိၣ်ဖု, သဝီသးပှၢ်န့ၣ် ပှၤကိးပူၤလၢ သဝီသးပှၢ်ဖးမိၢ်လိၣ်နၤ, တံၤမိၢ်လိၣ် တံၤမိၢ်လိၣ် ပှၤတဂၤန့ၣ် တံၤမိၢ်လိၣ်တဝီသးပှၢ်န့ၣ် တၢ်တဲအီၤဒီးမတၤဒုးတၢ်လိၣ်တၢ်လဲၤအိၣ်လဲၣ် တၢ်တဲအီၤဒိၣ်ဖု သံကွၢ်သု မ့ၢ်ဘၣ်သးပမၤစၢၤမ့ၢ်သ့ဒီးပကမၤစၢၤန့ၣ် အံၤဒ်ပဟဲတုၤလၢနဒူသဝီတဆၢဆၢမးတဘျီလီၤ အံၤ ယဟဲကၠီၤလီၤယဃဲၤယကွၢ်ဘၣ်ဃးလၢထါဂဲၤဖိမနုၤဖိဒီဒူၣ်ဒီထၢဒုး ယကဟဲဆါဖဲမ့ၢ်နဒူနသဝီမ့ၢ်ကအဲၣ်ဒိးယၤနၤ ဒီးတဝီသးပှၢ်တဲအီၤ ဘၣ်လဲၣ်တအဲၣ်တၢ်တဲအီၤဒိၣ်ဖု တၢ်ဆါတၢ်ပှ့ၤတၢ်သ့ၣ်ရၢၢ်ဒုး နဆါကွၢ်မး လိၣ်ဃဲခွံ လိၣ်ဃဲခွဲးဝဲလဲၣ်. အီ အၢဒၣ် မ့ၢ်န့ၣ်တမံၤမံၤမ့ၢ်မ့ၢ်ဒီးကလဲၤဆါဆိယၤတပဲာ်နီၤ တၢ်တဲအီၤဒိၣ်ဖု လၢခံလၢလာ်တၢ်ခွဲးတၢ်ယာ်တၢ်ဆၢကတီၢ်မ့ၢ်အိၣ်မးအိၣ်သကိးနၤ. အီ ဒီးတၢ်အီတ့ၢ်ဖိနိဖိလီၤ. အီ ချုးလီၤမုၢ်ဃ့လီၤဖးထီလံ တၢ်တဲအီၤဒိၣ်ဖုဧၢ မ့ၢ်ကဟးဆါမ့ၢ်န့ၣ်ဘ့ၣ်ဘ့ၣ်ယၤ တဲကတၢၢ်န့ၣ် ပှၤဒီဖိပၢ်ခဲန့ၣ်စံၣ်လီၤန့ၣ် ဒၢထီၣ်ဝဲလ့ၣ်န့ၣ် ဒၢထီၣ်ဝဲလ့ၣ်န့ၣ် တၢ်တဲအလ့ၣ်န့ၣ်က့ၤပာ်လၢသဝီနၢ်ပၤထံးဘျီဒီး အဝဲကၠီၤလီၤဝဲဘၣ်ဃးလၢလ့ၣ်ဆီၣ်ဖိန့ၣ် ဖဲန့ၣ်တဂၤတဖျၢၣ်ဖိ ကမ့ၢ်ဟးတီဆါဒီးလဲၤတဂၤတကပၤယဲန့ၣ်မး တၢ်န့ၣ် တဘျီန့ၣ် တၢ်တဲဒၣ်အဝဲ ဆီၣ်ဝဲလ့ၣ်ဆီၣ်ဖိတဖျၢၣ်န့ၣ် ပုၢ်န့ၣ်ပုၢ်န့ၣ် ဃဲၤဖိကွၢ်ဖိဒီးလဲၤလီၤဝဲတဂၤတကပၤန့ၣ် မ့ၢ်ဘၣ်လၢ ဖးပၢ်လၢဖိခွါယၤန့ၣ် အတဲကဲ ကဲ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ် မုၢ်ဂၤသ့ၣ်ဖါတံၢ်သ့ၣ် ယဲအပ့ၢ်စၢၤနီၣ်ဃဲၤဖိကွၢ်ဖိထါဂဲၤဖိနီၣ်တဘ့ၣ်ခံဘ့ၣ်မးနၤ ပှၢ်မ့ၢ်ဘၣ်ဃးလၢဃဲၤဖိကွၢ်ဖိထါဂဲၤဖိဒီးအ့ၣ်ဖှဲလီၤ အံၤဒီးဘူးဒီးဘူးလီၤလၢကဘၣ်ကိးဘူကဘၣ်ကိးဟုလံ ပှၢ်ဂ့ၤတပှၢ်လီၤလၢအံၤ သီဘှဲကဲလီၤ ကဲကဲ မၤယၤမၤယၤတဝဲ တဲကတၢၢ်န့ၣ် ဖါတံၢ်ကဒီးဖဲန့ၣ် ဖါတံၢ်န့ၣ်တူတူ ဟဲလီၤဖိဒိၣ် ဒိၣ်ဖု အိၣ်ခိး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  သုဆါဃဲၤဖိကွၢ်ဖိဧါ ဆါဃဲၤဖိကွၢ်ဖိဧါ ဒီးနတၢ်န့ၣ် ထါဂဲၤအိၣ်ယၤနၤ ထါဂဲၤဒီဒူၣ်တၢ်တဲအီၤဒိၣ်ဖုဧါ ဖိဒိၣ်အံၤ ကွၢ်လၢနကဲယၤယိၤလၢတၢ်တဲအီၤ ပှၤဖးပျဲၢ်ကွၢ်လီၤဃဲၤ ဃဲၤဃဲၤအၢနၤ တၢ်တဲအီၤဒိၣ်ဖုကမၤနီၣ်ထါဂဲၤနီၣ်တဘ့ၣ်နၤ ပှၢ်အံၤထါဂဲၤအိၣ်တီၢ်တဘ့ၣ်န့ၣ် ပှၢ်တအ့ၣ်ထဲန့ၣ်တလၢၤဘၣ် လီၢ်လံၤထီၣ်ဖးဒိၣ်လံ အဃိန့ၣ်ဒီး နဆါညါတဘ့ၣ်စၢ်လီၤတဝဲ ဆါတဘ့ၣ်လွံၢ်ဘးတဝဲ ဟါ လွံၢ်ဘးညါ အီဒီးပှၤဟးဆါတနီၤနီၤ ပှၤဆါသၢဘး သၢဘးပၢၤဖဲန့ၣ်လီၤဒီး ဒီး ဖါတံၢ်န့ၣ်ကွၢ်တၢ်ဒိၣ်ဖုအီၤန့ၣ်ဒီး တၢ်တဲအီၤဒိၣ်ဖုသ့ၣ်ညါ ပှၤမ့ၢ်ဟးဆါသၢဘးပၢၤဒီး ပှ့ၤသၢဘးပၢၤန့ၣ် နမ့ၢ်ပှ့ၤနီၣ်တဘ့ၣ်ခံဘ့ၣ်ဒီး ပကစီနၤတဘ့ၣ်သၢဘး တဘ့ၣ်သၢဘးမး တၢ်တဲအီၤ ဘၣ်ပိာ်မၠၣ်သးကမၤနီၣ်သၢဘ့ၣ် တဘ့ၣ်သၢဘး တဘ့ၣ်သၢဘးနီၤ တဝဲ တဘ့ၣ်သၢဘးဒီး တဘ့ၣ်သၢဘးန့ၣ် ဖါတံၢ်န့ၣ်ထုးထီၣ်စ့ဖဲန့ၣ် ခွံဘး ခွံဘးဖဲန့ၣ် ကၢ်စ့ပယီၤနီၢ်ကသ့ၣ်တၢ်လုၢ်ပှ့ၤဖးဒိၣ်ညါ တၢ်ခံးလၢညါတခံးခါဒုးကွၢ်ယလီၤ ပဝဲဖဲန့ၣ်သၢဘ့ၣ်လီၤဒီး ဝဲက့ၤဝဲလၢကစၢ်ဟံၣ်ကစၢ်ဃီန့ၣ် ဖါတံၢ်န့ၣ် တဘျီတၢ်ဖိပၢ် တၢ်ဒီဖိပၢ်ခံဂၤန့ၣ် ခွဲးလီၤသးန့ၣ် လဲၤဝဲလၢတဂၤ တဝီနၢ်ပၤထံးတခီတပၤပၤန့ၣ် တဘျီန့ၣ် ဖါတံၢ်လၢပကတဲမးတၢ်ပိာ်ခွါန့ၣ်အပၢ်န့ၣ် ဟးကိးပသူလံ ကဲ ပှ့ၤဃဲၤယၤ ပှ့ၤကွၢ်ယၤ ပှ့ၤထီၣ်ဂ့ၤယၤ လဲၤလဲၤ အါပ့ၤစၢၤ အါပ့ၤစၢၤ လဲၤဆါဝဲဒၣ်တဲပိဆီန့ၣ် ပှၤဟ့ၣ်ဒံးတဖျၢၣ်ခံဖျၢၣ်ညါက့ၤ ခဲန့ၣ်တၢ်တဲကဘၣ်လၢမုၢ်ဃ့ၢ်လီၤ 4 နၣ်ရံၣ်လၢန့ၣ်လံ တဘျီန့ၣ် တၢ်တဲဒၣ်တၢ်ဖုပှၢ်တဘီန့ၣ် တၢ်ပိာ်ခွါတၢ်န့ၣ် အပၢ်ဖဲအဆါဃဲၤတဂၤန့ၣ် အဝဲကလဲၤဆူညါဒီး အမဲာ်သၣ်ချံန့ၣ် လဲၤကျံဘၣ်လၢသဝီနၢ်ပၤထံးန့ၣ် တၢ်တဲဒၣ်ဟံၣ်လီၤဆီန့ၣ် အိၣ်ဖဲန့ၣ်တဖျၢၣ် ထံၣ်အတၢ်ပိာ်မုၣ်တဂၤ တၢ်ပိာ်မုၣ်န့ၣ် အသးနံၣ်ဒ်အနံၣ် 30 ဒီး ဘိကအိၣ်က့ၤလံဧါဒီး တဲအပိဆီန့ၣ် ဒီးတၢ်မၤအဝဲဒၢးပှၢ်ခံ နဟၢဖၢဒုးပူလိၣ်ကူ ဆ့ၣ်နီၤစုဒၣ်ဃဲ ဃဲဃဲဃဲနၤ တဘျီန့ၣ် ဖါတံၢ်န့ၣ် လဲၤဆီၣ်ဝဲလ့ၣ်ဖိန့ၣ် တကျိးတကျိးတကျိးဘိကတုၤလီၤ ကိးဝဲလီၤဖိဒိၣ်မုၣ် ယဲ မၤဃဲၤမၤကွၢ်မၤထါဂဲၤနီၣ်ဘ့ၣ်ယၤနၤတံၢ်တဲ အတၢ်ပိာ်မုၣ်န့ၣ် အဝဲဖုၣ်မၤတဆ့ခိၣ်ဒီး တဘျီဝဲကွၢ်ဃီဖါတံၢ်အမဲာ်သၣ်ဒ် အမဲာ်သၣ်ချံကျိထီၣ်မးနၤ အဝဲကွၢ်မဲာ်သၣ်ချံကျိဒီး တၢ်ပိာ်မုၣ်တဲတၢ်နီတမံၤ ဒီးဖါတံၢ်န့ၣ်ကွၢ်ဖဲလဲၣ်တၢ်တဲအီၤဖိဒိၣ်မုၣ် အပ့ၤစၢၤနီၣ် ယဲဖါတံၢ်ထါဂဲၤအဃဲၤဖိကွၢ်ဖိနီၣ်တဘ့ၣ်ခံဘ့ၣ်ဖိမးနၤ တၢ်တဲအီၤဖါတံၢ် ယဟံၣ်ယဃီယဃဲၤဖိကွၢ်ဖိမတၤအိၣ်လၢကၠီလံထါဂဲၤဖိမနၤဖိန့ၣ် အိၣ်လၢပှဲၤလံ ယတလိၣ်ဘၣ်လၢၤဘၣ် လဲၤလဲၤလဲၤ လဲၤဆါမ့ၢ်ယံၤ ပှၤတၢ်ပိာ်မုၣ်တဂၤန့ၣ် တၢ်တဲဝဲဒၣ် အတၢ်တဲထီၣ်လၢဖါတံၢ်န့ၣ် အဲၣ်ဒိးမၤသးအ့န့ၢ်အ့န့ၢ်အ့န့ၢ်နၤ ဒီး ဖါတံၢ်န့ၣ်ကွၢ်ထီၣ်တၢ်လၢဟံၣ်ပူၤန့ၣ်ဖျီၣ် လၢပှၤဟံၣ် လၢနဟံၣ်ပူၤဃီပူၤမး ပှၤတအိၣ်နီတယၤဒီးဖိဒိၣ်မုၣ် ယဲအပ့ၤစၢၤနီၣ် ဃဲၤဖိကွၢ်ဖိနီၣ်တဘ့ၣ်ဖိတခွဲးဖိမး မ့ၢ်လ့ၣ်န့ၣ် ဟံၣ်ပူၤဃီပူၤမ့ၢ်အိၣ်ဒီးအတလီဃီဃဲၤဖိကွၢ်ဖိယၤ တၢ်ပိာ်မုၣ်န့ၣ်ကွၢ်တၢ်တဲအီၤဖါတံၢ် ဟံၣ်ပူၤဃီပူၤပှၤတအိၣ်နီတဂၤဘၣ် အအိၣ်ယၤတဂၤလီၤ. အဃိန့ၣ် တၢ်လၢပှဲၤလၢာ်လံ ယဝၤန့ၣ်တအိၣ်ဘၣ် ယဝၤန့ၣ်လဲၤလၢဃုာ် ခါခါန့ၣ်တဟဲက့ၤဘၣ် ဃဲၤဖိကွၢ်ဖိတလိၣ်ဘၣ် လဲၤလဲၤလဲၤဆါလၢယံၤန့ၣ် တဲကတၢၢ်န့ၣ် တၢ်ပူၤပှၢ်ဖိန့ၣ် ကျဲကျါခိၣ်ကျဲကျဲ တဘျီတၢ်ပူၤပှၢ်ဖိကလဲၤဒီး ကွၢ်လၢတၢ်နၢ်ပၤထံးဒီးလၢဝဲတပၤန့ၣ် အိၣ်ဒီးပှၤဟံၣ်ဖိဖဲန့ၣ်တဖျၢၣ် အိၣ်ဒီးတကွံကျီသ့ၣ်အိၣ်ဒီးယ့န့ၣ် တၢ်ပိာ်မုၣ်န့ၣ်ကွၢ်ကၠီလၢလဲၤလၢပှၤဟံၣ်တဖျၢၣ်န့ၣ်တဂ့ၤ တၢ်တဲအီၤဖါတံၢ် နလဲၤဘှံးအီၤလဲၤခလီတၢ်ဆၢကတီၢ်လီၤ. ပှၤဟံၣ်တဖျၢၣ်န့ၣ် အကစူၤကစၢ်တအိၣ်နီတဂၤဘၣ် အလဲၤလၢဃုာ်ဒီးဒံၣ်ဒီးဖိခဲလၢာ်လီၤ. လဲၤလဲၤဆါလၢတၢ်လီၢ်ကါဃၢၤန့ၣ် တကတၢၢ်န့ၣ် တၢ်ဖုပှၢ်ဘိန့ၣ် ကွၢ်ဃီၤဒၣ်တၢ်ပှၢ်မုၢ်န့ၣ် အဝဲတနံၤတအ့ၣ်ဘၣ် လ့ၣ်လီၤပျံၤညါ အဝဲလ့ၣ်လီၤဝဲအပျ့ၤန့ၣ် ဒ်သိးလၢ ပှၤသၣ်ဝံၤလီၤဒိ ပှၤဘၣ်သးအီၣ်ထီၣ်က့ၤန့ၣ်နၤဧၢ, တဘျီန့ၣ် အဝဲနံၤနီၢ်ကမူၣ်ကမူၣ်န့ၣ် အဝဲလဲၤဆီၣ်ဒီးလ့ၣ်လၢညါဒီး က့ၤဆါဝဲဃဲၤဖိဧါကွၢ်ဖိဧါ, တဘျီန့ၣ် တၢ်ပိာ်မုၣ်န့ၣ် တူၢ်ဝဲဒီးအသူၣ်တနီၤအသးတနီၤဒီး ကွၢ်ဖါတံၢ်တဂၤဒီး လၢထံၣ်ထီၣ်ဝဲသီသီန့ၣ် တၢ်တဲတၢ် အတၢ်တဲတၢ်လီၤအီၤဒီးနံၤဒီးအ့ၣ်နာ်က့သ့ၣ် အမဲာ်သၣ်ချံန့ၣ် အိၣ်လံတကံကၠီၣ်ဝဲက့ၤ အိၣ်ဒီးလံဟဲအိၣ်တစဲးတယၤ ပှၤတိၢ်ဘၣ်ဒီးအဝဲ သူၣ်ပျံၤတၢ်သးပျံၤတၢ်ဘျီဒီး အဃိန့ၣ် အဝဲတဲတၢ်ကတိၤန့ၣ် ဆူၣ်လၢတၢ်ဂ့ၢ်ဒ်န့ၣ်အဃိလီၤ. ဒီးတကးဘၣ်ဒီး ပှၤကညီမုၢ်ဆ့ၣ်မုၢ်ဂီၤဒီး တဲတၢ်လၢပှၤဒုးအိၣ်ကလ့ၣ်ပျံၤလ့ၣ်ယီၢ် ဒ်သိးပှၤလီၤဘဲပှၤဘၣ်သးအီၣ်တၢ်ကဲန့ၣ်မ့ၢ်အိၣ်လဲၣ်. ပှၤတဘျီန့ၣ် မုၢ်ပှၢ်ကံန့ၣ် ပျံၤတၢ်ခိၣ်ကဖီထီၣ်မးရၤရၤရၤန့ၣ်, တဘျီန့ၣ် ကွၢ်ထွဲတၢ်ဖါတံၢ်ဒီးန့ၣ် အခံန့ၣ် အတၢ်လွဲၢ်လၢယံၤန့ၣ် ကွၢ်လီၢ်ခံတပဲာ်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 , တဘျီန့ၣ် ပှၢ်မုၢ်ပှၢ်ကံ စုၣ်ကရီက့ၤတၢ်ဝံၤန့ၣ် ပဲာ်လီၤဝဲ ဆ့ဖိယာ်ဖိ ပကတဲမးဖိဝၤဆ့ကူဆ့ကၤဝံၤလီၤဒီး ဖါပျဲၢ်က့ၤထီၣ်လၢဟံၣ်ပူၤန့ၣ် ခးတံၢ်ကြဲၤခးတံၢ်ကြီလၢကၠီ, ဖီအီၣ်တ့ၤအီၣ်တၢ်န့ၣ် ပှၤတၢ်တဲပမ့ၢ်တဲန့ၣ် ပတုၤလၢမုၢ်ကဘိးဘၣ်လီၤလၢ ကစၢၢ်ချၢန့ၣ် အဝၤန့ၣ်ဟဲက့ၤတုၤန့ၣ် အဝၤဟဲက့ၤတုၤန့ၣ် အဝၤန့ၣ်လုၢ်ထံလုၢ်နိလီၤဒီး ပှၤဒီမါဝၤခံန့ၣ် အီၣ်ဝဲသကိးမ့ၤအီၣ်သကိးထံန့ၣ် အီၣ်တုၤလၢအီၣ်မ့ၤအီထံဝံၤ အမါန့ၣ်သ့ဃၢၤဝဲတဘုၣ်လီၢ်ခီလီၢ်ခီလီၢ်ခီလၢအလီၢ် တပၢတပၢလၢအလီၢ် နီၣ်တၢနီၣ်တၢလၢအလီၢ်ဝံၤလီၤန့ၣ် ခဲန့ၣ်ကဘၣ်လၢလူၤဆ့မၤဆ့လံနၤဧၢ. တဘျီန့ၣ် တၢ်တဲဝဲဒၣ်တၢ်မိၢ်ဒံတဂၤန့ၣ် ဘ့ၣ်လီၤဝဲဆ့ကူဆ့ကၤဝံၤလီၤန့ၣ် ကူထီၣ်နံၣ်လၢဟဲလၤပူၤလီၤဒီး ကလဲၤလီၤလၢထံနၤဧၢ. အဃိန့ၣ် ပှၤသးပှၢ်တနီၤနီၤဒ်သိးလၢတဲဒၣ်န့ၣ် ဒ်သိးလၢညါမးနီၤ မ့မ့ၢ်လၢခံခါယဆိကမိၣ်ဘၣ်နီတမံၤကဲဘၣ်လဲၣ်, ဒ်သိးလၢညါဒီး ပကတဲမးတၢ်တဂ့ၤတဝါဘၣ်သ့ၣ်မတၤဒီးအိၣ်အါ, အဃိန့ၣ် ပှၤသးပှၢ်တနီၤတဲဒၣ်ဒ်သိးလၢပှၤမိၢ်ဒၢ ဒ်သိးလၢဒၢပှၢ်ထီၣ်သ့ၣ်မတၤန့ၣ် မုၢ်နၤတၢ်ခံးန့ၣ် ပှၤတအဲၣ်ဒိးလၢအဝဲသ့ၣ်သ့ၣ်လဲၤလုၢ်ထံလုၢ်နိလီၤဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် တၢ်မိၢ်ဒံန့ၣ် တၢ်တဲဝဲဒၣ် အဝဲကလဲၤလုၢ်ထံန့ၣ် လဲၤလုၢ်ထံလၢဟံၣ်လီၢ်ခံန့ၣ် တၢ်တဲဝဲဒၣ်အတၢ်အိၣ်ဒီးတခိးဖဲန့ၣ် တခိးတခိးခီၣ်ထံးန့ၣ် အတၢ်အိၣ်လၢကတံၤန့ၣ် အဝၤန့ၣ် တၢ်တဲဝဲဒၣ်ဒ့ၣ်ပာ်နွဲထံဖိနိဖိမုၢ်မုၢ်နီၢ်နီၢ် လၢအမါန့ၣ်ကလုၢ်ဝဲထံကလုၢ်ဝဲနိန့ၣ် မ့မ့ၢ်လၢအဝၤန့ၣ် အိၣ်ဝဲလၢဟံၣ်ပူၤန့ၣ် ပကတဲမးမုၢ်နၤတၢ်ခံးဒီး ဒွဲၣ်ထီၣ်လၢအိၣ်ဆီဒၢအမ့ၢ်ကွဲးဒၢန့ၣ် ကဲဝဲပံလ့ပံလ့ အမါန့ၣ်ကၠီထီၣ်လၢအိၣ်ဆီဒၢအသိတဖျၢၣ်လီၤန့ၣ် ဒွဲၣ်ထီၣ်ဝဲဝံၤန့ၣ် လဲၤလီၤဖဲကီၢ်လၢ်ဒ့နၤဧၢ, လဲၤလီၤ လဲၤလီၤလဲၤတုၤဖဲကီၢ်လၢ်ဒ့န့ၣ် လဲၤတရံးလၢဟံၣ်လီၢ်ခံန့ၣ် လဲၤဘျးလီၤဝဲဒၣ် အအိၣ်ဆီဒၢဖဲတခိးထူၣ်ခီၣ်ထံးခါန့ၣ်ဝံၤလီၤဒီး ဖါပျဲၢ်ကအီၣ်လုၢ်ထံနၤ, တုၤကျိးအီၣ်လုၢ်ထံဒီး အမဲာ်သၣ်ချံန့ၣ် လဲၤကျ့ဘၣ်တၢ်လၢ ပှၢ်ကတီၢ်ထံးဘူးဒီးတကွံဖဲန့ၣ် အဝဲသူဒီးတကွံဒီးကိးကံဒီးတခိးဖဲန့ၣ်ယလီၤ. လၢသ့ၣ်ကျါဝၣ်ကျါတတီၤန့ၣ်နၤ ထံၣ်ဒၣ်ပှၤဆၢထၢၣ်ဖဲန့ၣ် သူယုၢ်တဂၤနၤ, ဒ်သိးပှၤကွၢ်ကၠိန့ၣ်, ကၠီသူကၠီဝါဒီးကစၢ်တယာ်တဘၣ်ဘၣ်, အကစၢ်န့ၣ်သးတနီၤတဲာ်တဲာ်တဲာ်မ့ၢ် မ့ၢ်တၢ်အံၤထံၣ်တမှံဒီးဟါ, ကစၢ်န့ၣ်တၢ်တဲဝဲဒၣ် ဆိကမိၣ်သးကလုၢ်ကရီက့ၤဝဲထံဖိနိဖိဒီး ဖဲန့ၣ်တကတီၢ်အဃိန့ၣ် ကလံၤဟဲအူထီၣ်ကသု ကသုဒုကသုဒ်သိးချံတကံ ဒ်သိးပှၤအုၣ်ဒီးအဲက့န့ၣ်နၤဧၢ, ကၠီဖိန့ၣ် ပှၢ်မုၢ်ပှၢ်ကံန့ၣ် ဟၢဖၢဆါထီၣ်နၤ, ပှၢ်ဟၢဖၢဆါထီၣ်လံ, ဟၢဖၢဆါထီၣ်န့ၣ် တမ့ၢ်လၢဆါဝဲဒၣ်ကလီကလီဘၣ်, ဟၢဖၢဆါသပှၢ်ကတၢၢ်ဒ်သိးလၢပှၤဖိကအိၣ်က့န့ၣ်နၤဧၢ, ပှၢ်တဘျီန့ၣ် မုၢ်ပှၢ်ကံန့ၣ် ဖီၣ်လီၤဟၢဖၢန့ၣ် ဆ့ၣ်နီၤမဲာ်ထံလီၤမးယၤ မ့ၢ်ဆိကမိၣ်မ့ၢ်အဖိမ့ၢ်ကအိၣ်ဖျဲၣ်ဆိဟါ ဒီးခါမၤဆ့ၣ်ဒီးတၢ်န့ၣ် ခွံလါမးတပှဲၤဒီးမ့ၢ်တၢ်ကအိၣ်ဖျဲၣ်ဆိလၢတၢ်ဘၢၣ်စၢၤယဲန့ၣ်ဟါ, ဒီးကကိးအဝၤဒီးကိးအဝၤကလုၢ်န့ၣ်သီၣ်တထီၣ်ယဘၣ် ကဂၢၤထၢဒီးဂၢၤထၢတပ့ၢ်လၢၤဘၣ်နၤဧၢ. အဝဲလီၤဃံထံးခံဖဲန့ၣ်ထၢ ဖီၣ်လီၤဟၢဖၢန့ၣ် ကအုညါဧၢ, တဘျီန့ၣ် ပှၤမၤတၢ်တဘၣ်မၤတၢ်တပူၤလၢၤဘၣ်, ကံခါထံးန့ၣ်ဒ်မ့ၢ်အသွံၣ်လီၤအနိလီၤသ့ၣ်ညါဘၣ်, တၢ်ချ့ချ့ချ့နာ်က့သ့ၣ်တၢ်တဲဒီး အကပၢၤမိၢ်ပှၢ်န့ၣ်လီၤညါ, တဖျၢၣ်ဖျၢၣ်ဒ်ပာ်တပျံၤယဘၣ် ပှၤကစၢ်ညါကအုကစွါ ဒီးတၢ်အံၤကကိးဝဲဒီးကိးတသ့သ့န့ၣ် ပပပပပ တပျၢ်ဖိန့ၣ် ပှၤတၢ်ဆါဒိၣ်ထီၣ်ဒိၣ်ထီၣ်ဒိၣ်ထီၣ်လီၤန့ၣ် တၢ်ဆါသပှၢ်ကတၢၢ်န့ၣ် တလီၤဆီဒီးပှၤဘ့ၣ်အပှ့ၤအကဖုအသူၣ်အသးယဲန့ၣ်ဘၣ်. အကစၢ်န့ၣ်မဲာ်သၣ်ထီၣ်ဂီၤမနၤထီၣ်ဂီၤဒ်သိးလၢ မဲာ်ကပှၢ်န့ၣ် တၢ်တဲဒၣ်ပှၤမဲာ်သၣ်ချံက့ၤသူထီၣ် က့ၤသူထီၣ်ကယီ ကယီကယီန့ၣ် ပှၤတချုးလၢသးပ့ၤနီၣ်သးဘၣ်န့ၣ် တဲဒၣ်အမဲာ်သၣ်ချံန့ၣ် က့ၤတရံးဘၣ်လၢတၢ်ကတီၢ်ထဲထံအမုၢ်ပှၤဆၢထၢၣ်ကွၢ်သူသူရၤန့ၣ် မ့ၢ်ကၠီသူကၠီဝါဒံးဘၣ်ဘၣ် ပှၤတၢ်န့ၣ်ဟဲဝဲဘူးထီၣ် ဘူးထီၣ်ဘူးထီၣ်ဘူးကတုၤန့ၣ် အဝဲကွၢ်ထီၣ်ဝဲပှၤတဂၤန့ၣ် မဲာ်သၣ်ဒ်အပှဲၤဖုတဆ့ခိၣ်မးနၤ ထံၣ်ပှၤတဂၤတမ့ၢ်လၢပှၤယံၤပှၤယီၤ ဘၣ်ဝဲဖါတံၢ်ဖဲဟဲဆါဝဲဒၣ်ဃဲၤဖိကွၢ်ဖိဖဲ မုၢ်ဘၣ်လီၤတဂၤန့ၣ် တဘျီန့ၣ် တၢ်တဲဒၣ်ဖါတံၢ်န့ၣ် အဝဲဒ်သိးအဝဲရိးဝဲတၢ်အူတၢ်ပီန့ၣ် နံၤနူနံၤနူနံၤနူဃူန့ၣ် ဖဲန့ၣ်ဒ်အတၢ်ဖိသၣ်လၢအမိၢ်ဟၢဖၢပူၤန့ၣ် အတၢ်ဖျိးညါဖျိ ဖျိန့ၣ်ဒီး ပှၤမိၢ်န့ၣ်သူၣ်ကတဲသးကတဲမးဒီး တဖျၢၣ်ဖိန့ၣ် ဖးပျဲၢ်ဖီၣ်ထီၣ်ဝဲပှၤဖိန့ၣ်, အဖိန့ၣ်ဘၣ်ဒီးတဲဖိစၢ်န့ၣ် တၢ်ကသံဘၣ်လၢဟၢဖၢပူၤလၢအတဲတဘၣ်ဘၣ်. ကၠိဖိန့ၣ် ဖးပျဲၢ်ထုးန့ၣ် ဒ်သိးလၢပှၤအိၣ်ဖျဲၣ်ပှၤဖိသ့ၣ်မနၤ ပှၤတဲ ပှၤတ့တဲာ်ဝဲပှၤဒ့ဖိမနၤဖိ အတၢ်န့ၣ်တတ့တဲာ်မး, ဖီၣ်ထီၣ်တၢ်ဖိသၣ်န့ၣ် ဖးပျဲၢ်ထုးညါဆွးန့ၣ်, တၢ်မုၢ်ပှၢ်ဘိန့ၣ် သးထီၣ်တဲာ်ဒီးသံဝဲဖဲန့ၣ်တဘျီဃီန့ၣ်, တဘျီန့ၣ် ဖုပှၢ်ကံန့ၣ် ကၠီထီၣ်ဝဲဖိသၣ်ကၠိန့ၣ် က့ၤက့ၤတုၤဝဲတကွံကျိးနၢ်ပၤထံးန့ၣ် ဖးပျဲၢ်ဆိလီၤန့ၣ် ဖးပျဲၢ်အီၣ်လံနၤဧၢ, အီၣ်ညါ ပှၤအီၣ်ဝဲဒၣ်န့ၣ် တၢ်တဲဒၣ်ပှၤဝံၣ်ဝံၣ်ဘဲဘဲ ဒ်သိးဆိကမိၣ်ဒၣ်လၢပှၤအီၣ်ပှၤဖီအီၣ်ဆီချီဃံမနၤဃံသ့ၣ်မနၤယဲန့ၣ်သ့, အီၣ်ပှၤတၢ်န့ၣ်လ့ၣ်စုဆိးခီနၤဧၢ, ပှၤပမ့ၢ်တဲလၢတၢ်ပိာ်မုၣ်တဂၤန့ၣ် အဝၤန့ၣ် တအိၣ်ခိးဝဲဒၣ်တၢ်တဲဝဲဒၣ်ဒီး အမါဒီးနွံနၣ်ရံၣ်လံဒီး, အလဲၤလီၤတၢ်န့ၣ် တၢ်ပနံး 30 လံ, ဒီးအီၣ်လုၢ်ထံလုၢ်နိတဝံၤဒံးမ့ၢ်ဝဲလဲၣ်, တဘျီန့ၣ်ဒီး ပာ်သူၣ်ပာ်သးယွၤ ကိးကၠိဝဲမးန့ၣ်, အၢ ပိာ်မုၣ်ပှၢ်, အိ ပိာ်မုၣ်ပှၢ်, တနီၣ်လုၢ်ထံတၢ်န့ၣ် လီၤမၢ်ပ့ၤဒီးဖျီ, တၢ်တဟါညါအံၤမ့ၢ်တၢ်ချံၣ်ချံၣ်ချံၣ်ဧါလဲၣ်, တၢ်တမ့ၢ်လၢတၢ်ချံၣ်လါဒံးဒီး, ဒီးတမံၤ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 ဒီးလုၢ်ကရီက့ၤထံနီၤ, နကဘၣ်ဒီးတၢ်ခုၣ်ထီၣ်ခုန့ၣ် ဝ့ၢ်ယုၢ်, တဘျီန့ၣ်ဒီး ဝဲကွၢ်ဒီးဝဲကိးဝဲခံန့ၣ် ခံထံၣ်ထံၣ်သၢထံၣ်ထံၣ်ဒီး ကွၢ်ကၠိဝဲလၢဟံၣ်လီၢ်ခံ တၢ်အီၣ်လုၢ်ထံလီၢ်ဖဲတခိးထူၣ်ခီၣ်ထံးန့ၣ်, မ့ၣ်အူတကဲ ဖးဆါတကဲ အမါမ့ၣ်အူဆီဒၢလွဲၢ်မ့ၢ်ဒီးတၢ်လီၤပံၤညီဖဲန့ၣ်လီၤ. မ့ၢ်ပှၤတဂၤမ့ၢ်လဲၤလၢကျဲလီၤဃံၤလီၤဃိးဒ်မ့ၢ်လဲၣ်, ဖုပှၢ်ကံန့ၣ် ကၠီထီၣ်ဝဲအူဆီဒၢလွဲၢ်သီတဖျၢၣ်န့ၣ်, ဝံၤန့ၣ်စံၣ်လီၤဖဲလီၢ်ခံန့ၣ်, ကူညီ, ကူညီကူညီဝဲလဲၤ, လဲၤလဲၤတုၤလၢကတံၤခီၣ်ထံးဖဲအမါဆ့ၣ်နီၤရံးလီၤလီၢ်န့ၣ်, ဖးပျဲၢ်ထံၣ်န့ၣ် ဖးပျဲၢ်ဖုးမၤဆၢဘှံးဒီးကိးဝဲမါန့ၣ် ပိာ်မုၣ်ပှၢ်, ပိာ်မုၣ်ပှၢ်, တဘျီန့ၣ်ကွၢ်အမါန့ၣ် ဟၢဖၢလီၤဘဲမနၤလီၤဘဲလံ, ဒီးကံခါထံးန့ၣ်ခီၣ်န့ၣ် အၢတၢ်သွံၣ်လီၤပျၢ်မနၤလီၤပျၢ်, အမါမဲာ်သၣ်ချံန့ၣ် အိၣ်ညါဘှဲၣ်ကတဲယဲန့ၣ်, ဟ့ၣ်, တဘျီန့ၣ်ကစၢ်န့ၣ် သူၣ်တအိၣ်လိၤလိၤသးတအိၣ်လိၤလိၤဘၣ်, သူၣ်ဘၣ်ဖှီၣ်ဒီးသးဘၣ်ဖှီၣ်ဒီးသးဘၣ်ဖှီၣ်ယံၤ, ဒီးခံမံၤမံၤဘၣ်ဒီးဆိကမိၣ်တၢ်အံၤ ဘၣ်ဒီးအမါဟၢဖၢဆါမဲာ်ဖိဆံးအိၣ်ယဲန့ၣ်ဟါ တဘျီန့ၣ် ဖးပျဲၢ်ခးချံဒီခီၣ်န့ၣ် လဲၤလီၤကိးဝဲတဘၣ်အမံၤပှၢ်ပိာ်မုၣ်ဒီးမံၤပှၢ်ပိာ်ခွါန့ၣ် အမံၤပှၢ်ပိာ်မုၣ်ပိာ်ခွါန့ၣ် အိၣ်ဟံၣ်လီၤဆီဆီတဖျၢၣ်အံၤလီၤ. လဲၤကိးတဲကျၢၤဒီးတဝီ ပှၤဒူပတဝီဖိန့ၣ် မ့ၢ်ဝဲဒၣ်ပှၤဒူပတဝီဖိန့ၣ် လဲၤကိးတဲကျၢၤဒီးတဝီသးပှၢ်တတီၤဒီး ပှၤတဘျီန့ၣ် ပှၤဒူပတဝီဖိနၢ်ဟူန့ၣ် ပှ့ၢ်နၤဟဲ ယၤဟဲ နၤဟဲယၤဟဲ ကတ့ၤပြးန့ၣ် ပှၤဆၢထၢၣ်ကွၢ်တၢ်ယဲန့ၣ် မုၢ်လံၤမုၢ်ပှၢ်သူၣ်က့သးပှၢ်န့ၣ် အိၣ်ညါဂၤ 10 ဘျဲၣ်ယဲ ဝ့ၢ်ဆၢထၢၣ်တဲတၢ်နံၤနူနံၤနူ ဖၠါဖိန့ၣ် တဝီသးပှၢ်ဟဲလံ ဟဲဃီၤဖြီဖြီဖျဲဖျဲဖျဲ ဒိၣ်မုၢ်ပှၢ်ဒီပုၢ်ပှၢ်သ့ၣ် ပျဲကျဲစဲးဖိ ပျဲကျဲစဲးဖိ တဝီသးပှၢ်တံၤမိၢ်လီၤန့ၣ် အဝဲဟဲဃီၤဖြီဖြီဖြီ အဝဲကွၢ်လီၤဝဲဒၣ် အဝဲကၠီထံမၤသးယဲန့ၣ် ကွၢ်လီၤဒီးဖိဒိၣ်မုၣ်ဒီးတၢ်ဒၢပှၢ်ဒီးဖျီဟၢဖၢလီၤဘဲဆွံ တဘျီပှၤဒူပတဝီဖိလၢအကျါရၤ ကွၢ်ထီၣ်ဝဲဒၣ်ဖဲလဲၣ်တၢ်တဲအီၤတဝီသးပှၢ် ဒီးဖိဒိၣ်မုၣ်အံၤဒီး အဘၣ်မနုၤလီၤ ဒီးဘၣ်ယၤဒၢဒီး ဖျီဒီးဟၢဖၢလီၤဘဲရၤလီၤ. တဝီသးပှၢ်ကွၢ်ဃဲးဃဲးဃဲး သးတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဖိဒိၣ်မုၣ်အံၤဒီး တမ့ၢ်လၢပှၤဖိဆံးအိၣ်ဖျဲၣ်ယဲန့ၣ်တမ့ၢ်ဘၣ်ပဒီး ဒီးခံမံၤတမံၤဒီးကဲ ဒူဖိတဝီဖိသ့ၣ် နသုဟးလူၤစၢ်ကွၢ်ဖဲတၢ်ကိၢ်တၢ်ဃၢၤတဘျီပှဲၤ မ့ၢ်ထွံၣ်ဖိထိးဖိသၣ်မံညီၤဖိ ကၠီၤဘၣ်ဖုးဖိဒံဖိသၣ်တကၠိၣ်ကၠိၣ်ဟါ မ့ၢ်ဘၣ်ဖုးလၢမ့ၢ်အိၣ်ဖျဲၣ်န့ၢ်ဆူၣ်မး တၢ်မနုၤသးကွၢ်လီၤဃာ်တမ့ၢ်ဝဲအိၣ်ဖျဲၣ်န့ၢ်ဆူၣ်ဘၣ် မ့မ့ၢ်ဘၣ်ဖုးဒီး လူၤစၢ်ကွၢ်ဖဲတၢ်ကိၢ်တၢ်ဃၢၤတဘျီပှဲၤတဝဲ တဘျီန့ၣ်ပှၤတီၢ်ပြၢသးဖဲန့ၣ် တတွဲခံဂၤသၢဂၤ တတွဲခံဂၤသၢဂၤ ပှၤဟးလူၤစၢ်ကွၢ်ဖဲတၢ်ကိၢ်တၢ်ဃၢၤတဘိတယံၤန့ၣ် ပှၤတဖျၢၣ်ဖိန့ၣ် ဖါတံၢ်လၢလဲၤစၢ်ဘူးဒီးလၢ တကွံနၢ်ပၤထံးလံန့ၣ် ပာ်န့ၣ်ကိးကၠိလံနၤ ဝဲဝဲ တဝီသးပှၢ် ဒီပုၢ် လဲၤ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  ဖိသၣ်ကၠိလံဒီး ဖိသၣ်ကၠိလံဒီး တဘျီန့ၣ် နၤလဲၤစံၣ် ယၤလဲၤစံၣ် နၤလဲၤစံၣ် ယၤစံၣ်ဒီး တဝီသးပှၢ်လဲၤစံၣ်တုၤဒ်ဖုမၤဆၢဖိန့ၣ် ထံၣ်ဝဲတၢ်ဖိသၣ်ရၤန့ၣ်အကၠိန့ၣ် အဟၢဖၢန့ၣ်လီၤပှီၤဝဲန့ၣ် အသူၣ်အပှ့ၤအပှ့ၤအကဖုတအိၣ်လၢၤဘၣ်. ဒ်အတဲဖိသၣ်န့ၣ်ဒီးလၢအစုနၢခီၣ်နၢန့ၣ်ဒီး တၢ်အ့ၣ်ပိာ်က့ပိာ်ခီပူၤကုာ်ပူၤကျီ ဘၣ်ဒီးတၢ်ဖိသၣ်န့ၣ် အိၣ်ဖျဲၣ်လီၤသီလီၤဒီး အဃံသ့ၣ်မတၤဒီး ကကဘၢကွဲကဘၢလၢတၢ်ဝံတၢ်နါသ့ၣ်မတၤအဂီၢ်ဒီး အအီၣ်ဝဲဖိသၣ်ဃံကွဲစုနၢခီၣ်နၢတလီၤဆီဒီး ပှၤအီၣ်ဆီခီၣ်ဒ်လီၤန့ၣ်ဝံၤဒီး တဘျီန့ၣ် တၢ်ဖိသၣ်ပိာ်ခွါန့ၣ် အပာ်လံ ဟဲကံၣ်တူတူအပၢ်ထံၣ်လီၤဝဲကၠိန့ၣ် အဝဲဖုမၤဆၢဖုဒီးဃီဒီးဖးညါ ကၠီဒီးအဖိကၠိန့ၣ် ဟဲက့ၤဖဲမါခီၣ်ထံးန့ၣ် တဘျီန့ၣ်ဒီး မ့ၢ်ဘၣ်ဃးလၢအမံၤပှၢ်ပိာ်မုၣ်န့ၣ် ကွၢ်လီၤဒီးဖိလီၤ ဒီးသးဖိမုၣ်နီၤတၢ်ဒီးတၢ်ဘၣ်မနုၤလဲၣ် ဒီးဖိတၢ်န့ၣ်ဒီး ကၠိတကၠိန့ၣ်ဒီး လီၤအိၣ်လံန့ၣ်ပျီသးလံတဂၤအံၤ ဒီးဟၢဖၢလီၤလဲၤမနုၤလီၤလဲၤပှ့ၤကဖုမးတအိၣ်လၢၤဘၣ် ဒီးစုနၢခီၣ်နၢ ဒီးတၢ်မၤကလဲၣ် မံၤပှၢ်ပိာ်မုၣ်န့ၣ် ပှ့ၤဃီပှၤတၢ်န့ၣ်သွံတိထီ အမံၤပှၢ်ပိာ်ခွါန့ၣ် ဘၣ်ဝံၤကသုၣ်ပၠးက့နံၣ်ခီခီဘၣ်စ့ပၠးခီခီနၤ ဖၠါဖိန့ၣ် ပှၤလၢတၢ်ကတီၢ်ထံးအဖံသးပှၢ်န့ၣ် တဲဒၣ်အ့ တၢ်ဝဲဒၣ် တၢ်လံၤမုၣ်တဂၤအသံဒုး ကကွၢ်လၢပှဲၤဒီးအဖိကၠိအံၤဒုး တမ့ၢ်လၢသ့မုၢ်ဆ့ၣ်မုၢ်ဂၤဘၣ်, တမ့ၢ်လၢဖိအိၣ်ဖျဲၣ်သံယဲန့ၣ်တမ့ၢ်ဘၣ်. တဘျီန့ၣ်ပှၤဃၣ်ဟီၣ်ခိၣ်တဂၤတဂၤ ပှၤကွၢ်ဘၣ်လၢဖံဂိၤစွဲနၤ, ဒီးဘျီတၢ်တဲအီၤတၢ်ဖံ, နဆိကမိၣ်ယလီၤ မ့ၢ်ဘၣ်ဃးလၢ ယဖိဒိၣ်မုၣ်အကၠိၣ်ကၠိၣ်အံၤ နတၢ်ဒုးကဲထီၣ်သးဒီးလီၤ, မ့ၢ်နဆိကမိၣ်ကဘၣ်ယၤ နသ့ၣ်ညါယၤ တဲဝဲဒၣ်သးတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဘၣ်ဒီးလၢဖီလိာ်တၢ်ယိၤတၢ်ပျဲၤပှၤဝ့ၢ်ပှၤနါလီၤဒီး တၢ်သ့ၣ်တဖၣ်န့ၣ် အီၣ်ဒၣ်ဘၣ်ဃးလၢပှၤသူၣ်ပှၤပှ့ၤဖိဒံဖိသၣ်သ့ၣ်မတၤန့ၣ် အီၣ်ဝဲဝံၣ်လီၤဆီလီၤမး ပှၤဝ့ၢ်ပှၤနါသ့ၣ်တဖၣ်န့ၣ်, ဟါ, တတဝီသးပှၢ်ဒီးတဲဒီးဝဲဒၣ်ဒီး မ့ၢ်ပဒူၣ်ပတဝီဒီး မ့ၢ်တၢ်ဝ့ၢ်တၢ်နါတၢ်ယိၤတၢ်ပျဲၤအိၣ်ဒီးစ့ၢ်လၢနၤ တၢ်တဲအီၤတၢ်ဖံ တၢ်ယိၤတၢ်ပျဲၤအိၣ်ဒီးစ့ၢ် စ့ၢ်မီၢ်လီၤဒ်ခါန့ၣ် သးတဲလီၤတံၢ်တဘၣ်ဘၣ်. မ့ၢ်န့ၣ် ဖဲတၢ်တနံၤညါအံၤ မ့ၢ်သုထံၣ်ပှၤမဲာ်သီနါသီ ပှၤလီၤတိၢ်လီၤဆီမ့ၢ်ဟဲတဒူၣ်ဒူၣ်တပှဲၤပှဲၤတဂၤဂၤယါ, တဝီသးပှၢ်ကွၢ်ထီၣ်တၢ်ကလံၤကျါ ဟဲဒ်ဟဲနီၢ်ဒူၣ်ဘၣ်ဒီး ဒီးဝဲတၢ်ဖံ, အဟဲဒ်ဟဲမၢပှၤဒီဖိပၢ်ခံဂၤမၢဟးဆါဃဲၤဟးဆါကွၢ်န့ၣ် တဲကတၢၢ်ဖဲန့ၣ်ဒီး တဝီသးပှၢ်တချုးတဲဒီး ဖါတံၢ်လၢမဲာ်ဆါကိးအဝဲပှ့ၤဝဲဒၣ် ပှၤထဲဂဲၤသၢဘ့ၣ်အီၤန့ၣ်, တမ့ၢ်ဘၣ်တဝီသးပှၢ်, တၢ်မၤတဲတဂ့ၤဟီ, ပှၤဟဲဆါဝဲဒၣ်ဃဲၤဖိကွၢ်ဖိ ယဲဒီးထါဂဲၤပှၤဒီဖိပၢ်မဲာ်ဆါကိးခံဂၤန့ၣ်, ကဘၣ်ဒီးပှၤကညီလၢအဝံအနါအိၣ်ဒီးအယိၤပျဲၤဒ်မ့ၢ်ဝဲလဲၣ်. ပှၤတဲကတၢၢ်န့ၣ် ဖံဂိၤစွဲန့ၣ် ကျဲၤကျါခိၣ်ကျဲၤကျဲၤ ဘၣ်ဘၣ်တဘၣ်ဘၣ်ဒီးကဘၣ်ဒၣ်ပှၤခံဂၤန့ၣ်လီၤ. ဘၣ်မနုၤဃိလဲၣ် ပှၤဒီဖိပၢ်ခံဂၤ ဒ်သိးနသုတဲတၢ်မၤသးထံၣ်ဒ်သိးတထံၣ်ဘၣ် ဒ်သိးနသုတဲအသိးန့ၣ်ဒုး ကဘၣ်မ့ၢ်ဒၣ်ပှၤခံဂၤန့ၣ်လီၤ. ဘၣ်မနုၤဃိလဲၣ် ပှၤခံဂၤန့ၣ် အဝဲတဟဲလီၤတဘၣ်ခါ ပဒိပတဝီတၢ်တကဲသးယဲအံၤဒီး ဒ်တၢ်တဲအီၤတဝီသးပှၢ် နကဘၣ်မၤတၢ်တမံၤမံၤဒ်ဝဲဒၣ် နမ့ၢ်တမၤတၢ်နီတမံၤဘၣ်ဒီး ပှၤဒီဖိပၢ်ပှၤဝံပှၤနါ ပှၤအိၣ်ဒီးပှၤယိၤပှၤပျဲၤခံဂၤန့ၣ် မ့ၢ်ဟးဒီးလၢဒူသဝီကၢ်ဃၢၤ ဟးဆီၣ်ကလဲၤတၢ်ဟးဆါတၢ်ဒ်သိးအဃဲၤဖိကွၢ်ဖိန့ၣ် ဘၣ်သ့ၣ်သ့ၣ်န့ၣ် ပှၤကညီန့ၣ် ကသံအါထီၣ်အါထီၣ်အါထီၣ်ကွ့ၢ်ကွ့ၢ်လီၤ တၢ်တဲအီၤတဝီသးပှၢ်ဧၢ. တဝီသးပှၢ်တံၤမိၢ်လိၣ်နီၢ်ကသ့ၣ် သူၣ်အ့န့သးအ့န့ယနၤ, တၢ်မၤဒုးခါမၤဆံၣ်အီၤဒုးကဘၣ်မ့ၢ်ဒီးပှၤခံဂၤန့ၣ်လီၤ. ဘၣ်မနုၤဒူပတဝီပူၤဒုး ပှၤအိၣ်ဒၣ်နံၣ်ပှဲၤလါပှဲၤ တၢ်တကဲသးနီတဘျီဘျီဒီး တဝီသးပှၢ်တဲအီၤကဲ ဖိသ့ၣ်လံၤသ့ၣ် ဒိၣ်မုၢ်ပှၢ်ဒိၣ်ဖုပှၢ်တၢ်ဖံးသ့ၣ် သုတဘၣ်လိၣ်သူၣ်ကိၢ်သးဂီၤတဂ့ၤ. ခဲမုၢ်ဆ့ၣ်ဒုး ယကလဲၤစးပၠးလၢ ယဒိၣ်ဖုလံန့ၣ်တဂၤ တဝီတဘျးဖိဧၢ, ယကလဲၤစးကွၢ်နီတထံၣ်ဘျီ, တၢ်မၤတၢ်တဟါညါအံၤဒီး ကဲကဲကဲ, ဟံးန့ၢ်ဝဲယၣ်ထါချီၣ်ထူအမနၤဖိန့ၣ်အံၤ, ဘိထီၣ်က့ၤတၢ်ဖိဒိၣ်မုၣ်အကၠိၣ်အံၤ, မုၢ်ဝါထီၣ်မ့ၢ်တၢၢ်ကုကုဒီး ပကလဲၤဒွဲၣ်ထီၣ်က့ၤအီၤ ပကလဲၤဆဲးမသးက့ၤအီၤ. တဘျီန့ၣ် ဖဲတၢ်မိၢ်ဒၢတၢ်န့ၣ် အဝၤန့ၣ် ကွၢ်တဝီသးပှၢ်မ့ၢ်သးန့ၣ်ဒီး တၢ်တဲအီၤဖါတံၢ်တဝီသးပှၢ်, မ့ၢ်ကဲန့ၣ်ဒီးလၢသးဖိတဂၤယကၠိၣ်မး, နဖိတဂၤန့ၣ်အကၠိၣ်ဒီး လဲၤခူၣ်လီၤက့ၤလၢတၢ်သွၣ်ခိၣ်ဝံၤလီၤ တၢ်တဲအီၤ. တဘျီမၤတဘၣ်လီၤနၤ တဝီသးပှၢ်ကွၢ်လီၤဒီး သူၣ်ကညီၤသးကညီၤဘၣ်အီၤက့ၤ, တဝီသးပှၢ်န့ၣ် အဲၣ်ဝဲဒၣ်အပှၤဒူၣ်ဖိထၢဖိဂ့ၤမး. တဘျီန့ၣ် ပှၤဘိၣ်ထီၣ်က့ၤ ပှၤမိၢ်ဒၢသံဆူၣ်သံကၠီၤန့ၣ် အကၠိၣ်ဘျီန့ၣ် မၤဝဲမူးမူးနီၢ် ပှၤဟဲက့ၤထီၣ်ကၠီၤလၢဟံၣ်ပူၤ. အဃိန့ၣ် ပမ့ၢ်တဲကဒီးလၢဖုၣ်န့ၣ်နီၤ ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး ပှၤလဲၤဆဲးမသးက့ၤဝဲဒၣ်တၢ်ပိာ်မုၣ်န့ၣ်အကၠိၣ်န့ၣ် တဝီသးပှၢ်ဟ့ၣ်လီၤဝဲမူဒါန့ၣ်, မ့မ့ၢ်တဝီသးပှၢ်ဒီး အပှၤဖဲန့ၣ်တဂၤန့ၣ် ဒၢးထီၣ်ဝဲလ့ၣ်တခိၣ်န့ၣ် လဲၤဝဲဒၣ်လၢတဝီကၢ်ဃၢၤန့ၣ်, တဝီကၢ်ဃၢၤန့ၣ် တဝီခံဖျၢၣ်န့ၣ်ဒုး တဲဖိသၣ်န့ၣ် တဘူးတယံၤထဲန့ၣ်တဘၣ် ကဘၣ်ဒၣ်ကၠီတလူၢ်လၢဝၣ်တရဲၣ်ကဲန့ၣ်ဒ်လီၤဒီး တၢ်မၤဒုးတမ့ၢ်လၢကၠီတရူၢ်လၢဝၣ်တရဲၣ်အသဝီကဲန့ၣ်တမ့ၢ်ဘၣ်. တၢ်မၤသဝီခံလီၤ ယနၢ်ဟူဒီးလၢပှၤတဲယလီၤ ယတလဲၤဘၣ်နီတဘျီဘျီယဲဘၣ်. အတၢ်ကဘိးတမီၢ်န့ၣ်မီၢ်တဲဝဲဒၣ်န့ၣ်, တဘျီန့ၣ် တၢ်တဲတဝီသးပှၢ်န့ၣ် လဲၤလဲၤတုၤလၢအဒိၣ်ဖုဖဲန့ၣ် တဝီန့ၣ် အဟံၣ်ခီၣ်ထံးလီၤန့ၣ် လီၤကီ ဝ့ၢ်ဒိၣ်ဖု, ဝ့ၢ်ဒိၣ်ဖု, ဟၢ, အဝဲကွၢ်လီၤဖျီၣ်တၢ်ဒိၣ်ဖု, ဝ့ၢ်နတၢ်အံၤဒီး ဖျီၣ်နဟဲလၢမုၢ်ထူၣ်ခါပှ့ၤလံက့ဖျီၣ်နၤ ကဲတၢ်အံၤဒီး တဲကတၢၢ်န့ၣ် တဝီသးပှၢ်တံၤမိၢ်လီၢ်န့ၣ် လဲၤထီၣ်ဝဲလၢဟံၣ်ပူၤန့ၣ် လဲၤထီၣ်တုၤလၢဟံၣ်ပူၤလီၤဒီး ဒီးဒိၣ်ဖုလံန့ၣ်တဂၤတဲအီၤဖျီၣ်နၤ ဒိၣ်ဖု ဝ့ၢ်လီၤမၢ်ပ့ၤဒီးတၢ်အံၤ နအိၣ်ဆူၣ်အိၣ်ချ့ယၤ, အိၣ်ဆူၣ်အိၣ်ချ့န့ၣ် အိၣ်ဆူၣ်အိၣ်ချ့ တၢ်တဲအီၤဒိၣ်ဖု, သးဟဲလီၤနီၣ်ဒီးတၢ်ဂ့ၢ်တၢ်ကျိၤရ့ဒိၣ်နၤဧၢ တၢ်တဲအီၤ, ဒီးမတၤဒုးတၢ်ဂ့ၢ်တၢ်ကျိၤရ့ဒိၣ်လဲၣ်တဲဝဲဒၣ် တမ့ၢ်ဘၣ်တဲဝဲဒၣ် ဖဲနဒူနတဝီအံၤန့ၣ် ထံၣ်ပှၤမဲာ်သီနါသီဟဲယၤ, ဒ်သိးလၢပှၤဟဲဆါဃဲၤ ဟဲဆါကွၢ် ဟဲဆါထါဂဲၤန့ၣ်မး, ပှၤဒီဖိပၢ်အိၣ်ဝဲဒၣ်ခံဂၤ, မ့ၢ်နထံၣ်ယၤ, ဒီးတထံၣ်မးတၢ်တဲအီၤ ဒိၣ်ဖုဘၣ်လီၤ, ဘၣ်မံၤမံၤအီၤ, တဘျီန့ၣ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤလၢအတၢ်မၤသံဝဲဒၣ် ပှၤမိၢ်ဒၢတဂၤန့ၣ်, တၢ်မၤသံနာ်က့သ့ၣ် တထံၣ်လၢမဲာ်ဘၣ်ဆၣ်သနာ်က့န့ၣ် ခါမၤဆ့ၣ်ဝဲဒ်တၢ်ဘၣ်မ့ၢ်ဒၣ်ပှၤခံဂၤလီၤ. ဒီး အဒိၣ်ဖုတၢ်တဲအီၤ သးတထံၣ်ဒံးဘၣ် တၢ်တဲအီၤ ဒိၣ်ဖုဘၣ်ဒီးတဟဲဒံးပၠးလဲၣ်နၤ, ဒီးမ့ၢ်န့ၣ်တၢ်ဘျီ တမံၤမံၤတမံၤမံၤဂ့ၤဒီး သးကဒိထီၣ်ကျိး သးကတဲကျၢၤဆိဘၣ်စၢၤ သးပှၤဒူဖိတဝီဖိတထံၣ် မ့ၢ်အိၣ်လၢတၢ်ပလီၢ်ပဒီပူၤ မ့ၢ်ထံၣ်ဒၣ်ပှၤဟဲဆါဃဲၤဆါကွၢ်ဒီး တဘၣ်လိၣ်ကွၢ်ဘူးကွၢ်တံၢ်ရယဲန့ၣ်ယဲန့ၣ်, တၢ်ဘျုးဖးဒိၣ်လီၤဒိၣ်ဖု, ဒီး တမံၤမံၤတမံၤမံၤန့ၣ်ဘၣ်ဒီး ယဲအကလဲၤဘၣ်သဝီလၢန့ၣ်တဖျၢၣ်ဃီ, နဘၣ်လဲၤတဲကျၢၤသးနၤ တၢ်တဲအဒိၣ်ဖုဧၢ နတလဲၤတဲကျၢၤန့ၣ်သ့ဘၣ်နၤ ပှၤတံၤမိၢ်လိၣ်န့ၣ်ကွၢ်ဃီဒိၣ်ဖုဂီၢ်န့ၣ် တၢ်တဲအဒိၣ်ဖု, တဝီသးပှၢ်လၢန့ၣ်တဂၤဒီးသးဒီးအတၢ်အိၣ်သးနသ့ၣ်ညါလီၤမ့ၢ်ဧါ, အီၣ်ဒီးသးန့ၣ်တတဲာ်လီၤသးဘၣ်ဒီးဖးယံာ်လံလၢဖိသၣ်ခွါခါလံၤလံၤခါလံဒီး, ထံၣ်လီၤသးတလီၤဆီဒီးဒုၣ်ဒါထံၣ်လီၤသးယဲၢ်ဘၣ် ဒီးတၢ်တဲအဒိၣ်ဖုဧၢ မ့ၢ်ဒ်မ့ၢ်လီၤနၤ, တၢ်မၤနၣ်ရံၣ်ဆၢကတီၢ်ခါဒီး ပတုာ်ဆိဘၣ်စၢၤသု တၢ်ကွၢ်လီၤသးတမုာ်ဘၣ် တၢ်သူၣ်ဟ့သးဟ့ တၢ်သူၣ်ဒိၣ်သးဖျိး တၢ်သူၣ်က့ၣ်သးကါသ့ၣ်တဖျၢၣ်တမီၤ, အဃိန့ၣ် ပတုာ်ဆိဘၣ်စၢၤ ခါခါဘၣ်ဃးလၢပှၤကညီသးသမူတခီ, နမ့ၢ်တလဲၤတဲအီၤဒ်ဘၣ်သ့ၣ်သ့ၣ်ဒီး ပှၤဒူဖိတဝီဖိလၢန့ၣ် တကျၢၤတၢ်ခိၣ်တၢ်ခံဒီး ပ့ၢ်ဘၣ်ဒိၣ်ဖုတဲဝဲ, အဝဲကနၣ်ဃီဃဲဃဲ ဘၣ်ဒီးဒုးဘၣ်ဒီးယဲ, အဒီးမ့ၢ်န့ၣ် ယကလဲၤဆိကဒီးတပဲာ်နီၤ တၢ်တဲအဒိၣ်ဖု တဲကတၢၢ်န့ၣ် တဝီသးပှၢ်တံၤမိၢ်လိၣ်န့ၣ် ဒၢထီၣ်ကဒီးလ့ၣ်န့ၣ် ပှၢ်နီတယိၤယဲလီၤနၤဧၢ, ဖးပျဲၢ်လွဲၤတလွဲၤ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 မုၢ်ဃ့လီၤဖဲန့ၣ်ကဘၣ်လၢခံနၣ်ရံၣ်ဘျဲၣ်ဘျဲၣ်န့ၣ် လဲၤတုၤ လဲၤတုၤန့ၣ် ပှၤဒိၣ်ဖုလၢန့ၣ်တဂၤန့ၣ် လၢထံၣ်ဒီးဝဲတဝီသးပှၢ်တံၤမိၢ်လိၣ်န့ၣ် အတၢ်အၢထီၣ်နးထီၣ် ဘၣ်ဆၣ်သနာ်က့မၤတဘၣ် အဝဲဟဲလီၤလၢဃီလိၤန့ၣ် တံၤမိၢ်လိၣ်န့ၣ် ဟဲညါပှၢ်ဟဲဒၢးလ့ဒၢးလ့လၢပတုာ်န့ၣ် တံၤမိၢ်လိၣ်ညါလီၤညါဆိ တၢ်ကိးကၠီန့ၣ် ဒိၣ်ဖု ယဟဲလၢနီၣ်ဒီး ယကအဲၣ်ဒိးသံကွၢ်နၤတၢ်တမံၤ, တကးဘၣ်ခံမံၤတမံၤန့ၣ် ယကအဲၣ်ဒိးဟဲဟ့ၣ်ပလီၢ်နၤ တၢ်တဲအီၤ လၢန့ၣ်တဂၤန့ၣ်ဒ်န့ၣ် ဟဲတူၢ်လိာ်နာ်က့ တူၢ်လိာ်သ့သ့ဘၣ်ဘၣ်အံၤလီၤ. ကွၢ်လီၤသးမ့ၢ်မးတမုာ်ဘၣ်ခံဂၤန့ၣ် တတဲာ်ဘၣ်မနုၤဒုးဃိလၢဒုး တယၤတဘၣ်ဒံးဘၣ်. အဃိန့ၣ်ဒီး တဝီဒိၣ်ဖုလၢန့ၣ်တဂၤန့ၣ် ဆၢထၢၣ်ဖဲဃီတ့ၢ်ခိၣ်န့ၣ် ဟဲဘူးမးတဟဲဘူးလၢန့ၣ်တဂၤဘၣ် လၢန့ၣ်တဂၤသ့ၣ်တဟဲဘူးယဲၢ်ဘၣ်. တဝီသးပှၢ်န့ၣ် အဒိၣ်ဖုန့ၣ် ကွၢ်ဒီးဖျဲးတၢ်တဲအဒိၣ်ဖု မတၤဒုးတၢ်ဂ့ၢ်တၢ်ကျိၤလီၤ. နဟဲလၢယဒူတဝီန့ၣ် ကဲကဲတၢ်ဂ့ၢ်တၢ်ကျိၤမနုၤလဲၣ် သံကွၢ်ဒီးသံကွၢ် မ့ၢ်ကးတကး ယတၢ်လဲၤတၢ်က့ၤတၢ်ဖံးတၢ်မၤအိၣ်ဒီဒူၣ်ဒီး ယတချုးတဒၣ်ဘၣ်. မ့ၢ်ဘၣ်ဃးလၢ တဝီသးပှၢ်တံၤမိၢ်လိၣ်န့ၣ် ကွၢ်ဃီကဲတၢ်တဲအီၤဒိၣ်ဖုဧၢ, ခါခါဒ်လၢသးဒူသးတဝီန့ၣ် အံၤဒ်ပှၤကညီသံဝဲတဂၤ ဘၣ်ဃးလၢတၢ်ဝံတၢ်နါတၢ်ယိၤတၢ်ပျဲၢ်ဖိလိၤန့ၣ် လဲၤအီၣ်တုၤအီၣ်ကျီၤပှၤကူပှၤကညီခဲန့ၣ်, အဃိန့ၣ်န့ၣ် ဖဲတၢ်တနံၤန့ၣ်န့ၣ် တၢ်တဲဝဲဒၣ် ပှၤဒီဖိပာ်အိၣ်ဝဲဒၣ်ခံဂၤဟဲဆါဃဲၤဟဲဆါကွၢ်န့ၣ်, အဃိန့ၣ်ဒီး သးနာ်က့သ့ၣ်မၤတသ့မၤတဘၣ်ဘၣ်, ဘၣ်ဟဲလၢနအိၣ်လီၤ ကအဲၣ်ဒိးဟဲဟ့ၣ်ပလီၢ်နၤ, မ့ၢ်လၢပှၤဒီဖိပာ်လၢအဆါဃဲၤဆါကွၢ်ခံဂၤန့ၣ် ဟဲဆါဘၣ်ဖဲနဒူနတဝီဧါ တၢ်တဲအီၤဒိၣ်ဖု အဒိၣ်ဖုန့ၣ် ကနၣ်ထံတၢ်ဃဲၤဃဲၤန့ၣ် တၢ်ဂ့ၢ်တၢ်ကျိၤန့ၣ် အမ့ၢ်ဒီးတၢ်နီၢ်ကီၢ်ယၤ တၢ်တဲအီၤဒိၣ်ဖု, ဒီးတၢ်တဲဒီး တမ့ၢ်ဒီးတၢ်နီၢ်ကီၢ်ယၤလဲၣ် သးဂ့ၢ်သးကျိၤန့ၣ်သ့ၣ်ညါလီၤမ့ၢ်ဧါ, တမ့ၢ်ယတဲကလိာ်ကွဲးတၢ်ဘၣ်ဒိၣ်ဖု, တၢ်သံတၢ်ပှၢ်အံၤန့ၣ် တၢ်သံတၢ်ပှၢ်ဂ့ၢ်ကျိၤလီၤ နတဲလိာ်ကွဲးတၢ်တသ့ဘၣ် မ့ၢ်ဟဲဒီးဖဲယၤ, တဘျီန့ၣ်ဒီး အဝဲကွၢ်ဃီတၢ်ကျဲကျါဒိၣ်ဖုန့ၣ် တၢ်တဲအီၤဒိၣ်ဖု, ပှၤဒီဖိပာ်ခံဂၤန့ၣ်န့ၣ် အတၢ်ဟဲဆါမုာ်တၢ်ဖဲမုၢ် အလဲၤမၤဖဲ လၢမုၢ်လဲၤဆါမုာ်ပှၤဟံၣ်လၢန့ၣ် တဖျၢၣ်ဘၣ်ဖျၢၣ် ဖျၢၣ်ဘၣ်ဖျၢၣ်မုၢ် တထံၣ်မုာ်တၢ်လီၤတိၢ်လီၤဆီနီတမံၤမံၤမုၢ်, ဒီးခံမံၤတမံၤန့ၣ် နအဲၣ်ဒိးဆံးထိပှၤညီဒ်မ့ၢ်ဝဲလဲၣ်, နပှၤဒူဖိတဝီဖိသံဒီး တၢ်ယိၤတၢ်ပျဲၤ ဒီးဖဲနဒူနတဝီန့ၣ် အိၣ်ဝဲဒၣ်ဖံဂိၢ်ဆွဲတဂၤမ့ၢ်ဧါ ယနၢ်ဟူအတဲ, အကျၢၤတၢ်အူတၢ်ပီယဲဒီး ဘၣ်သ့ၣ်ဒီးဂဲၤတၢ်အူတၢ်ပီလၢအသိတကလုာ်န့ၣ်ဒီး အတၢ်ကလီၤဒၢးကဒါအီၤကန့ၢ်ဒီး အကဝံကနၣ်ထီၣ်ကအီၣ်တုၤကအီၣ်ကလီၤက့ၤ ပှၤဒူဖိတဝီဖိဖဲန့ၣ်, ဒီးဘၣ်ဆၢဘၣ်တီၤဒီးလၢဒိၣ်ဖုဒီးဖိဒိၣ်အဖိခွါခံဂၤအံၤ ဟဲဆါဝဲဒၣ်ဃဲၤဖိကွၢ်ဖိဒီး မ့ၢ်သုစိၤစွဲလၢနအီၤကန့ၣ်ဟါ, လၢတၢ်ဂ့ၢ်ဒ်န့ၣ်အဃိန့ၣ် နဟးထံၣ်ပှၤတၢ်ကမၣ်ရ့ဒီး, ယတချုးဘၣ် ယတချုးဘၣ်တၢ်တဲအီၤ တဘျီန့ၣ် မ့ၢ်ဘၣ်ဃးလၢတဝီသးပှၢ်တံၤမိၢ်လိၣ်န့ၣ် သူၣ်အ့န့သးအ့န့နၤ, ကွၢ်ဃီဒိၣ်ဖုမ့ၢ်သး တိၢ်နီၣ်ဃာ်နၤဟါ, ယဟဲပလီၢ်နၤတၢ်သူၣ်အိၣ်သးအိၣ်, တၢ်မ့ၢ်ကဲသးနၤတမံၤမံၤဒီး တဘၣ်လိၣ်တဲတၢ်ကမၣ်ရ့, ယဟဲန့ၣ်တမ့ၢ်လၢယဘၣ်သးဟဲထံၣ်နမဲာ်သၣ်တမ့ၢ်ဘၣ်, နဘၣ်သးထံၣ်ယမဲာ်သၣ်ဘၣ်ဆိ က့ၤက့ၤလၢနဟံၣ်ဃီန့ၣ် ဒူတဝီန့ၣ်, ဘၣ်လီၤဘၣ်ဟဲလၢဒူတဝီ, ယတလဲၤမၤဒူတဝီနီတဘျီဘျီမး ပှၤခံဂၤန့ၣ်တကဲဘၣ်, တဘျီန့ၣ် ပှၤတံၤမိၢ်လိၣ်န့ၣ် သူၣ်အ့န့သးအ့န့ တကျီထီၣ်တၢ်ခိၣ်, အ့ၣ်တဃ့မၤညါမဲာ်ကြံ ကြံ ကြံ ကြံနၤ, ပှၤ တဘျီန့ၣ် တၢ်တဲဝဲဒၣ် ဖါတံၢ်တံၤမိၢ်လိၣ်တဝီသးပှၢ်န့ၣ် ဟဲက့ၤလၢကျဲဆိကမိၣ်နီၤ, ယမ့ၢ်သ့ၣ်ညါလၢကမၤသးတကနၣ်ယကလုၢ်ဘၣ်ကဲဒီး ထွံၣ်မးတဟဲဘူးလၢဟံၣ်အဃီဒူတဝီဘၣ်, ဆိကမိၣ်ယဘၣ်သးဟဲညါဖးဒိၣ်မ့ၢ်ဝဲလီၤ. ဟဲက့ၤဖဲအဃီခီသူၣ်အ့န့သးအ့န့တခီခီ ဘျီန့ၣ်က့ၤဝဲလၢကစၢ်ဒူကစၢ်တဝီဒီး ကစၢ်န့ၣ်ကက့ၤတၢၣ်ပီၣ်တၢၣ်ပီၣ်ဒီးမ့ၢ်ကဘၣ်မၤက့ၤယဲလဲၣ်ကလီၤ. ဒ်သိးခါဆူမဲာ်ညါလၢပှၤဒီဖိပၢ်ကဲန့ၣ် တဟးအီၣ်တုၤတဟးအီၣ်ကလီၤပှၤကူပှၤကညီလၢတဂ့ၤန့ၣ် ပမ့ၢ်တဲဒီးလၢ တၢ်တဲဒၣ်ပှၤဒီဖိပၢ်ခံဂၤန့ၣ် ဒ်သိးညီနုၢ်အသိးန့ၣ်နၤဧၢ, အဝဲပာ်တ့ၢ်ဝဲဒၣ်အလ့ၣ်လၢတဝီဃၢဝံၤန့ၣ် ကၠီလီၤဝဲဒၣ်လ့ၣ်ဆီၣ်ဖိ ခဲန့ၣ် ခံခိၣ်ဖိ, ပုၢ်နုာ်ဝဲဒီးထါဂဲၤဒီးဃဲၤဖိဒီးကွၢ်ဖိ, ဝံၤလီၤန့ၣ် အဝဲသ့ၣ်သ့ၣ်ခံဂၤန့ၣ် ခွဲးလီၤသးဒီးလဲၤဝဲတဂၤတကပၤန့ၣ် တၢ်တဝီမ့ၢ်ဒိၣ်မ့ၢ်ထီဒီးလဲၤဝဲဒၣ်တကပၤဒီး ဝံၤဆိဝဲကဲးမးကန့ၣ် တဘျီန့ၣ် မ့မ့ၢ်လၢအဖိခွါကဒီးတကပၤန့ၣ် တၢ်တဲဝဲဒၣ် လဲၤလီၤဖဲဒူပတဝီပူၤန့ၣ် ကဲ မုၢ်ဂၤသ့ၣ်ဖါတံၢ်သ့ၣ်, ကဲ ဃဲၤဖိ ဃဲၤဖိ, ယဘၣ်ဃးထါဂဲၤဖိ အံၤဒ်ဘူးထီၣ်ဘူးလီၤလၢပှၤကကိးဘုကကိးဟုလံ အအံၤဒ် ထါဂဲၤသီသီလီၤ ထါဂဲၤအ့ၣ်ရၤမး ကဲ ကဲယၤယွ့ ကဲယၤယွ့ တဘ့ၣ်မးလွံၢ်ဘးလီၤနီၤ တဘ့ၣ်မးလွံၢ်ဘးလီၤတဝဲ တဲပှၤဒူဖိတဝီဖိဒီးအါပ့ၤဒ်အါပ့ၤတနီၤက့ၤ တဘျီန့ၣ် ဆါဆါဆါဖဲန့ၣ် တၢ်တဲဝဲဒၣ် ပှၤပှၤအါပ့ၤယၢၤဒုးဒီဒိၣ်ညါက့ၤ တဘျီန့ၣ် အဝဲကတုၤလၢမုၢ်ဘါလီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ် ဘူးထီၣ်ဖဲ 5 နၣ်ရံၣ်န့ၣ်ဒုး မုၢ်ဒုးမုၢ်ဒုးဖးထီဖိညါဒံး တဘျီန့ၣ် တၢ်ပိာ်ခွါတဂၤန့ၣ် အဝဲဟဲက့ၤဆီၣ်ကဒီးဝဲလ့ၣ်တခိၣ်န့ၣ် ဟဲက့ၤ ဟဲက့ၤ ဟဲက့ၤဘၣ်နီၤလၢဟံၣ်ဖိၣ်ဃဲဖိတဖျၢၣ်ဖဲန့ၣ် ကွၢ်ကၠိဖဲန့ၣ်တဘိတယံၤန့ၣ် ထံၣ်အီၤလၢတၢ်မုၣ်ကနီၤဖိရၤ တၢ်ဒူၣ်ပိာ်မုၣ်ဖးဂ့ၤညါ ကဘၣ်တရဲၣ်ဃီဒီးအီၤယၤဒ်တဲတဘၣ်ဘၣ်နၤ ဘျီဒီးအတၢ်ဆ့ၣ်နီၤ ထါတၢ်ဃဲးဃဲး မ့မ့ၢ်လၢအဖံလီၤန့ၣ် အဝဲထ့ဝဲဒၣ်ဒ်သိးချီၣ်တခါန့ၣ် ချီၣ်မနုၤလဲၣ်သ့ၣ်ညါဘၣ် တွဲကိးဝဲချီၣ်တခါန့ၣ် ကိးပၠးခံဘၣ်ယံၤဘၣ် တဘျီန့ၣ်အဝဲလဲၤဃီတဘိတယံၤန့ၣ် ကိးဝဲဒ့မုၢ် လီၤဒ့မုၢ် ယဲ မၤဃဲၤသီမနၤသီ ထါဂဲၤနီၣ်ဘ့ၣ်ယၤနၤ ယဘူးထီၣ်ဘူးလီၤလၢပှၤကဘၣ်ကိးဘုကိးဟု အါပ့ၤစၢၤကၠီနီၣ်တဘ့ၣ်ခံဘ့ၣ်မးနၤဧါ ခံဘ့ၣ်သၢဘ့ၣ်မ့ၢ်တန့ၢ်န့ၣ်သ့ၣ်တဘ့ၣ်တခွဲးမး အါပ့ၤစၢၤကၠီထံနၤ တၢ်ပိာ်မုၣ်န့ၣ် ထါတၢ်ထဲးထဲးကွၢ်လၢပှၤတမူတဂၤတၢ်ဟဲ ဟီလီၤကၠီ ဆါမနုၤလီၤ အၢသးဟဲဆါဃဲၤဖိကွၢ်ဖိ ထါဂဲၤဖိတမၤနီၣ်ဘ့ၣ်ယၤနၤ တၢ်တဲအီၤ မၤနီၣ်ဘ့ၣ်ပၠးလဲၣ်နၤ တၢ်တဲအီၤကၠီတၢ်ဟံၣ်ပူၤဃီပူၤဒုး ဃဲၤဖိကွၢ်ဖိထါဂဲၤဖိအိၣ်ဆိၣ်လၢာ်လံဒီး ပှၤညါလၢပၠးလဲၣ် တဝဲတဘၣ်ဂီၢ်ဘၣ်ကျိၣ်ဖိစ့ဖိသ့ၣ်မတၤ မ့ၢ်လၢအဖံန့ၣ်တၢ်သးပှၢ်တၢ်လီၤဒုး နကုနကသ့ၣ်ဃၢထီၣ်ယံၤလီၤ ဒီးပလီၢ်တၢ်လံၤမုၣ် အတဲမတၤလီၤတၢ်လံၤခွါန့ၣ် တၢ်လံၤခွါန့ၣ် အဟဲဆါဝဲဃဲၤဖိကွၢ်ဖိဝဲဖံ အအံၤဒီးမ့ၢ်နကအါပ့ၤစၢၤတဘ့ၣ်ဘ့ၣ်ယၤတဲဝဲဒၣ်ယဲန့ၣ်မး ဒီးယတဲမ့ၢ်အီၤလၢယဲဒၣ်ဒီး ကျိၣ်စ့တဘၣ်ဂီၢ်စ့ဘၣ်ခံမံၤတမံၤ ဃဲၤဖိကွၢ်ဖိထါဂဲၤဖိအိၣ်ဆိၣ်လၢာ်လံဒီး တလီၢ်ကီလၢၤဘၣ် ယတဲအီၤယဲန့ၣ် အၢ ဒီးတၢ်တဲအီၤတၢ်လံၤ ဝံသးစူၤလီၤဖံတဲ ပှၢ်ဖံဒုး တမၤဃဲၤဖိကွၢ်ဖိလၢၤဘၣ် ဖံတၢ်အိၣ်ဆိၣ်လၢာ်လံဖံတဲ တဘျီန့ၣ်တၢ်ပိာ်ခွါန့ၣ်တကနၣ်ဘၣ် တၢ်ပိာ်ခွါန့ၣ်ဟဲဃီၤဘူးဃီၤဘူးဃီၤလၢပတုာ်ဖျု ကွၢ်ဒၣ်တၢ်ပိာ်မုၣ်န့ၣ်အထါတၢ်က့ၤ တဘျီန့ၣ်ကွၢ်ဝဲဒၣ်ဖံန့ၣ် အဝဲထါဝဲချီၣ်ထါ ချီၣ်ထူဧါ ဒီးဘျီဒီး ချီၣ်ခါန့ၣ် အဝဲကမၤထီၣ်လၢအယီၢ်မူနီၢ်ယီၢ် အကမၤဝဲချီၣ်မနုၤလၢတယၤဘၣ်ယံၤဘၣ် ချီၣ်ဒုးချီၣ်ဖးဂ့ၤညါယဲ တဘျီန့ၣ်တၢ်ပိာ်ခွါဟဲဘူးတဘျီန့ၣ် တၢ်ပိာ်ခွါကွၢ်လီၤ အ့ၣ်ဂ့ၤသပှၢ်ကတၢၢ်လီၤမုၢ် တဲဝဲဒၣ် အန့ၣ်လၢပၠးကမူကမူ တဘျီန့ၣ်တၢ်ပိာ်မုၣ်န့ၣ်ဒီး အဝဲကွၢ်တၢ်ပိာ်ခွါတၢ်တဲလၢဂ့ၤသပှၢ်ကတၢၢ်လီၤမုၢ် မ့ၢ်ဆိကမိၣ်လၢတၢ်တဲလၢပတြီမ့ၢ်ဒိၣ်ပိာ်မုၣ်ဂ့ၤယဲန့ၣ်ဝဲ ကစၢ်မဲာ်ဆှးတစဲးစဲးယဲ ဒီးတၢ်တဲအီၤကၠီ နတဲမနုၤလဲၣ် ဘၣ်နၢ်ပၢၢ်လၢၤဝဲဒၣ် ဒီးဒုးဂ့ၤလီၤ တဲဝဲဒၣ်မ့ၢ်ဘၣ်ဃးလၢပှၢ်န့ၣ် နတထါဝဲဒၣ်မ့ၢ်ဆ့ကူဆ့ကၤသ့ၣ်ရၢၢ် ပှၢ်နစုလီၢ်ဒုးဖးဂ့ၤညါ တၢ်မုၢ်လီၤဆီဒၣ်တၢ်လၢနဖံအချီၣ်တခါအံၤ ပှၢ်သးကွၢ်ဖးဂ့ၤညါန့ၣ် အစုလီၢ်နထ့ဒၣ်ချီၣ်ထူအံၤ ပှၢ်တဃံဒံၣ်ဖိနၤချီၣ်တခါအံၤ တဃံဒံၣ်ဖိဝဲ တၢ်တဲအီၤကၠီ ဒီးအပ့ၤစၢၤပှၤနီၣ်ဘ့ၣ်ယၤနၤ တၢ်တဲအီၤကၠီ ဒီးတဘ့ၣ်စၢ်လီၤ အသ့ၣ်ညါဘၣ်စးလၢယဖံ အဖံ ဖံ ဘၣ်တၢ်အံၤ ယဲနလံၤခွါတၢ်စးဒၣ်နချီၣ်ထူတဘ့ၣ်စံးလီၤတဝဲ နချီၣ်တခါန့ၣ် ဟါ နတဲမနုၤလဲၣ် ချီၣ်ချီၣ်ဖုတဝဲ ဖံဖံဖံ ချီၣ်တဘ့ၣ်စးလဲၣ် ချီၣ်ဖဲနထံဂၤယဲ တဘ့ၣ်နွံဘၣ် တဘ့ၣ်နွံဘၣ် ကၠီတဝဲတဘ့ၣ်နွံဘၣ် အီတဘ့ၣ်နွံဘၣ် ဒီးတၢ်နထံတဝံၤဒီးလၢကၢ်ဃၢၤနီၣ်ဘ့ၣ်ဘၣ်နီၤ ကၢ်ဃၢၤနီၣ်ဘ့ၣ်ဘၣ် တၢ်တဲအီၤ ကၠီ အိၣ်တၢ်လၢဃၣ်ဃၢၤဆၢန့ၣ် ပှၤဟံးလၢာ်လံ အိၣ်တၢ်တၢ်တဘ့ၣ်လီၤသး ဖံဒုးထဲတဝံၤတဘၣ် ထဲမ့ၢ်ဝံၤဒီးကဝံၤလၢမုၢ်နၤတၢ်ခံးလၢ7:30လၢာ်န့ၣ်လီၤ တၢ်တဲအီၤ ဒီးမ့ၢ်န့ၣ် တၢ်တဲအီၤဒ့မုၢ် ဒ်လဲၣ်ဒ်လဲၣ်ဒီးမ့ၢ်န့ၣ် ကၠီဒုးကလဲၤဆါဆိဝဲကဃဲၤဖိကွၢ်ဖိတဘျီဒီး ကဟဲက့ၤလၢမုၢ်နၤတၢ်ခံး 7:30ဖဲသု ယခါမၤဆဲးဖဲသုထဲမ့ၢ်ဝံၤအဆၢကတီၢ်ခါန့ၣ်မး သးကဟဲက့ၤကဒီးတပဲာ်အီၤ တၢ်တဲအီၤ ဒီးတၢ်တဲအီၤကၠီဧၢ တၢ်ဘျုးတၢ်ဘျုး တကတီၢ်န့ၣ် တၢ်ပိာ်ခွါန့ၣ် ကွၢ်ဃီၤမဲာ်သၣ်နံၤထီၣ်ကမူၣ် ကမူၣ်ကမူၣ်န့ၣ် လဲၤဆါကဒီးဃဲၤဖိကွၢ်ဖိတၢ်ဂဲၤဖိလၢညါန့ၣ် အဖံကွၢ်ထီၣ်ဖီလီၤ တၢ်တဲတၢ်လံၤမုၢ် အတဲမနုၤယီၤ အမဲာ်ပိာ်ဃီဖျုးန့ၣ် ဒွဲတၢ်ကအါပ့ၤယနၤချီၣ်တဘ့ၣ် ဘၣ်ပိာ်ဘၣ်ပိာ်စးခုညါ တဘျီန့ၣ် တၢ်ပိာ်မုၣ်န့ၣ် သူၣ်ပိၢ်သးဝးက့ၤ ကွၢ်ဃီတၢ်ပိာ်ခွါတဂၤအံၤဒီး ခဲလၢာ် တမ့ၢ်လၢတၢ်ပိာ်ခွါဂ့ၤထဲန့ၣ်တဲယဲၢ်ဘၣ် မၤဖဲအီၣ်မ့ၤအီထံဝံၣ်ယဲၢ်လီၤမး တၢ်မၤတၢ်တဲသးဒ်သိးလၢသူၣ်ပိၢ်သးဝးတူၢ်ဘၣ်ဒ်သိးလၢတၢ်အဲၣ်တၢ်ကွံပိၢ်စၢ်ယဲၢ်န့ၣ် ဘၣ်မနုၤပှၤဒီဖိပၢ်ခံဂၤန့ၣ် အဝဲဟးဆါဝဲဒၣ်ဃဲၤဖိကွၢ်ဖိန့ၣ် အဝဲဟးရိးပၠးလၢတၢ်အူတၢ်ပီဃဲဃဲ မ့ၢ်ကဘၣ်ကမၤဝဲဒၣ်တၢ်ဘၣ်မ့ၢ်ဧါ မနုၤမ့ၢ်ဧါယဲၢ်န့ၣ် တကၠိကၠိယဲၢ် ဒ်သိးတဲတၢ်ပှၤနၢ်ကမုာ်အဂီၢ်န့ၣ် အနၤပမ့ၢ်တဲလၢပှၤဒီဖံလံၤဂၤန့ၣ် တၢ်တဲဝဲဒၣ်ပတုၤလၢမုၢ်ဟါလီၤတုၤလီၤဒီး ပကတဲမၤအီၣ်မ့ၤအီထံဝံၤန့ၣ် ထံချီၣ်ဖိမနၤဖိဝံၤကဘၣ်ဝဲ 7 နၣ်ရံၣ်ဘျဲၣ် 8 နၣ်ရံၣ်န့ၣ် ဆ့ၣ်နီၤဖဲဟံၣ်ဖးလၢ်န့ၣ်ဃဲ ဟံၣ်ဖးလၢ်ဒီးတၢ်အိၣ်ပာ်လၢတၢ်ဆ့ၣ်နီၤလီၢ်တၢ်နမံနီၤအိၣ်ဘှံးအိၣ်သါနထါတၢ်ဆ့ၣ်နီၤသ့မုၢ်မုၢ်နီၢ်နီၢ်လဲၣ်. ဆ့ၣ်နီၤက့န့ၣ်ဃဲ ကၠိဖိန့ၣ်ပှၤဟဲဃီၤဃာ် ဃီၤဃာ် ဃီၤဃာ် ပျၢ်လၢပှၤဒီဖိပၢ်ခံဂၤန့ၣ် ဖျီၣ်တဝဲဒ့မုၢ် ဝံၤလၢအချီၣ်ခါန့ၣ်တဝဲ ဝံၤလံ ဝံၤလံကၠီ ဒီးတမံၤမံၤတမံၤမံၤဒီး ဟဲတၢ်ဆ့ၣ်နီၤတဲတကိးတၢ်လၢပှၤလဲၣ်ဒီး ပတဲအ့ၣ်လံလီၢ်ဃိတၢ်ဒီးတၢ်တဲအီၤ တၢ်ပိာ်ခွါန့ၣ်ကွၢ်တၢ်ကလံၤကလးကလံၤလး တၢ်ပိာ်ခွါန့ၣ်လဲၤဆ့ၣ်နီၤဖဲတၢ်ပိာ်မုၣ်န့ၣ်မဲာ်ညါဃဲ မ့မ့ၢ်လၢပှၤပၢ်န့ၣ် တၢ်တွဲအတၢ်ဟဲန့ၣ် တလဲၤဆ့ၣ်နီၤဘၣ် ဆဲးထီၣ်တူၢ်ကွၢ်တၢ်ကလံၤကလး ကလံၤကလးဖဲတၢ်ခိၣ်တၢ်ဃၢၤန့ၣ် ဟးဝ့ၤဟးဝီၤ ဟးဝ့ၤဟးဝီၤ တၢ်န့ၣ်လီၤဂာ်ဒီးအဝဲတစ့ၢ်ဝံၤစါ မ့ၢ်တဲပယီၤကလီၤတတိၢ်ဝီဒီး သူၣ်တအိၣ်သးတအိၣ်လၢကဟဲ ဟံးချီၣ်မနၤချီၣ်ဘၣ် ပှၤခံဂၤန့ၣ် တဘျီန့ၣ်ဒီး တၢ်ပိာ်ခွါန့ၣ် တၢ်တဲအီၤဖျီၣ်တဝဲဒ့မုၢ် န့ၣ်ဒၣ်တဂၤဒီး နဖံနဟံၣ်ဖျၢၣ်ပှၤအိၣ်ညီပှဲၤဂၤလီၤ. ပှၤဟံၣ်ဖျၢၣ်ဒီးအိၣ်ယၤလၢယဖံခံဂၤလဲၣ် တၢ်တဲအီၤကၠီ တဲယနၤဝံၤလီၤန့ၣ် အပၢ်န့ၣ်နံၤထီၣ်ကမူ ကမူကမူနၤဧၢ ခံဂၤန့ၣ် တၢ်တွဲဆၢလီၤခိၣ်ဒီးတဲတကိးဝဲတၢ်နံၣ်နူနံၣ်နူန့ၣ် မ့ၢ်အဖံအီၤဒီး တအိၣ်ဝဲလၢ တဘျုးကဲကဲဖဲန့ၣ် ကျးတီ ကျးတီလၢပှၤပၢ်ဝံၤန့ၣ် ယဲၢ်ဘျီညွဲ ညွဲညွဲ ကစၢ်ဆိကမိၣ် တၢ်ပှၤဟးအပ့ၤကံအီၤ ချီၣ်ဖိတဘ့ၣ်လံမ့ၢ် ကစၢ်ဒုးသူၣ်ခုသးခုတၢ်ကျိၣ်ဖိစ့ဖိနၢ်သ့ၣ် ခံလၢညါဂ့ၤ ခံလၢခါအံၤ တၢ်ကလိကန့ၢ်ဘၣ်တဘၣ်ဘၣ်အံၤန့ၣ် တဘ့ၣ်လၢတဘီၣ်တၢ်ညီယဲၢ်ဘၣ်. တဘျီန့ၣ်ဖါတံၢ်အီၤန့ၣ် တၢ်တွဲဒၣ်တၢ်ပိာ်ခွါန့ၣ် အပၢ်န့ၣ် ဒၢဘံၣ်ဒီးစုန့ၣ် ရိးတၢ်အူတၢ်ပီနံၣ်နူနံၣ်နူတဖျၢၣ်ဖိန့ၣ် တၢ်ပိာ်ခွါတဂၤန့ၣ် အတၢ်စိလီၤခိၣ်ဝံၤန့ၣ် မၤဒီးခိၣ်န့ၣ် မဲာ်သၣ်ဒ်တလီၤဃာ်ပှၤကူပှၤညီလီၤဘၣ်. မဲာ်သၣ်ချံဘိန့ၣ် အိၣ်ညါဂီၤဃူ တၢ်ပိာ်မုၣ်န့ၣ် တၢ်တွဲဒၣ် ဒ်သိးန့ၣ်အသးလဲၤတယၢ တယၢဒ်သိးပှၤမံသပ့ၤဘၣ်သးလၢခိတကုာ်လၢပျံၤတကုာ်န့ၣ် ဘၣ်မနုၤဃိလဲၣ် တၢ်ဖုပှၢ်တဘိန့ၣ် အဝဲရိးတၢ်အူတၢ်ပီမၤယဲန့ၣ် မ့မ့ၢ်ဒ်သိးလၢပှၤတနီၤနီၤအကၠိကၢ်န့ၣ် တဲဝဲဒၣ်လၢ တၢ်ပှၤသ့ၣ်တဖၣ်န့ၣ် တနီၤနီၤမံကမၣ်ဘၣ်သးရ့လီၤပူယဲန့ၣ်အိၣ်မး. တဘျီန့ၣ် တၢ်ပိာ်မုၣ်န့ၣ် အဝဲဖုးမၤဆၢဖုဒီး ဟ့ကၠီ ဖလီၢ်နၤ နမဲာ်သၣ်ချံဘၣ်မနုၤလီၤ. တဲယဲန့ၣ်ဝံၤဒီး တၢ်ပိာ်ခွါန့ၣ် ဖီကဲဝဲတၢ်ပိာ်မုၣ်ကိး ကၠီ အိၣ်ကၠီ ကၠီန့ၣ် အထံၣ်လၢပၢ်န့ၣ် ဘၣ်ဝဲဟးဖၢန့ၣ် ပြီဝဲန့ၣ် ဝ့ၢ်သွံလီၤလူမနုၤလီၤလူ အဖံန့ၣ်အိၣ်တဘိတယံၤဝဲန့ၣ် တၢ်ဘိထီထံ အဖံန့ၣ်ကွၢ်ထီၣ်တၢ် ပကတဲမးလၢမဲာ်တထံထန့ၢ်တဲဘၣ်ဆၣ်သနာ်က့ဒီး ကွၢ်အီၤဖျါကြၢးယဲန့ၣ်ဒီး ကၠီထံဝဲသးဝဲနၤဧၢ. တဘျီန့ၣ် အဝဲဖံန့ၣ် မဲာ်သၣ်ချံကျိၣ်ကိာ်ပူၤ တဘျုးမီပီၤမနၤပီၤထူၣ်မီပီၤရ့လီၤပူၤ တဘျီန့ၣ်မ့ၢ်ဘၣ်ဃးလၢ တၢ်ပိာ်ခွါဒီးအပၢ်နာ်က့သ့ၣ် လၢတဖိဃီန့ၣ် ဖံသးပှၢ်တၢ်ဃ့ၢ်တကဲဟးတကဲကကိးပသူအဂံၢ်ဘါတအိၣ် ကၠိဖိန့ၣ် ဖုဖါတံၢ်န့ၣ်လဲၤလီၤပြီပြီန့ၣ် ဖါပျဲကဲဒီးဖံသးပှၢ်န့ၣ် ကိာ်ပူၤပြူၤ တၢ်အုၣ်ဝဲဟၢဖၢဒ်သိးဖိခွါဘၣ်ဝဲသူၣ်အီၣ်သးပှ့ၤကဖုန့ၣ် ကၠိဖိန့ၣ် တၢ်ဒီဖံလံၤခါန့ၣ် ရ့လီၤပြီ ရ့လီၤပြီန့ၣ် တၢ်ဒီဖိပၢ်ခဲန့ၣ် အီၣ်တအီၣ် အီၣ်တအီၣ် အီၣ်တအီၣ်န့ၣ် တုၤလၢအီၣ်ဝဲဘျဲဘျဲကးကးလံဘျီန့ၣ် တၢ်ဒီဖိပၢ်ခဲန့ၣ် ကွၢ်လီၤဝဲချီတဘ့ၣ်န့ၣ် စၢၤလီၤဝဲပာ်ဟူ တလီၤကီချီ တၢ်လီၤကီလၢကအီၣ်ပှၤညီလီၤန့ၣ် ဘျီန့ၣ် တၢ်ဒီဖိပၢ်ခဲန့ၣ် ဒ်ဝဲလၢတၢ်ခံးကျါမနၤကျါန့ၣ် တဘျီန့ၣ် ပှၤဒူဖိသဝီဖိတသ့ၣ်ညါနီတဂၤဘၣ်နၤ တဘျီန့ၣ် အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး တၢ်ပိာ်ခွါအိၣ်ဒီးတဂၤက့ၤ တၢ်န့ၣ် တၢ်န့ၣ်ကလဲၤလၢဃုာ်လၢလၢသ့ၣ်န့ၣ် ဟဲဘၣ်န့ၣ် ထီဘိထီဘိနီၢ်မုာ်န့ၣ် ဟဲဘၣ်ဖဲပှၤဒီဖံလံၤခဲန့ၣ် ဟံၣ်ဃီထံးမးမး တၢ်တဂီၤညါကွၢ်ကၠိဝဲလၢလၢအယံၤဒီး တၢ်ဘှ့ၣ်တၢ်ဘှီၣ်မ့ၣ်အူတခုဒီးမနုၤတခုဒီး မ့ၢ်တဖီမ့ၢ်ဖီထံဘၣ်ဃီ တဘျီန့ၣ် အဝဲလဲၤအီၣ်ဘူးဒီးဘူးဒီးထံဖဲဟံၣ်ဖးလၢ်န့ၣ် ဒီးသးဘျုးလၢပှၤညါဝဲဝဲထွံဒီး အလီၤဃံထဲခံညါထၢန့ၣ် ဝ့ၢ် ကလၤဘိကဟးနၤ တၢ်လၢပှၤကညီအကၠိၣ်နၤထံၣ်လီၤဒီး ဝ့ၢ်န့ၣ် တၢ်တွဲအပျံၤတၢ်ပှၤစုတနီၤခီတနီၤဟဲက့ၤလံနၤ တၢ်အံၤလီၤဖဲဒူဖိတဝီပူၤန့ၣ် ဟဲက့ၤကိးပသူလံ ပှၤသံ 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 ဟ့ ဒီးပှၤဒူဖိတဝီဖိတဲအီၤဖဲလဲၣ်ဖိဒိၣ် နကိးပသူကိးပတီၤဘၢဘၢန့ၣ် မ့ၢ်တၢ်လူၤတၢ်ဃိၣ်နၤဟါ တၢ်လူၤတၢ်ဃိၣ်တဂ့ၤ တဲဝဲဒၣ် ပှၤသံ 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 လဲၤစံၣ်ကိးပသူကိးပတီၤဝ့ၢ်ပှၤတဝီဖိပျံၤထီၣ်ခံဒီဒူၣ်ဒီထၢ ပှၤလဲၤတုၤဝဲတဝီသးပှၢ်ဟံၣ်ဘျီဒီး ပှၤတဲဝဲတၢ်ဂ့ၢ်တၢ်ကျိၤန့ၣ် တဘျီန့ၣ် တဝီသးပှၢ်ဟဲဖိဝဲဒီးဒီဒူၣ်ဒီထၢတုၤလၢ ပှၤလဲၤဒီးပှၤထံၣ်ဝဲပှၤဒီဖံလံၤယဲန့ၣ် ပှၤဒီဖံလံၤယဲန့ၣ် တၢ်တဲအိၣ်ဖဲဒူပူၤတဝီပူၤန့ၣ် အါ တကဲလၢပှၤဒူဖိတဝီဖိသ့ၣ်အဲၣ်ဘၣ်ယဲလီၤ ဘၣ်မ့ၢ်တၢ်မၤကစုအီၣ်ကစု ပှၤသူၣ်ဂ့ၤသးဝါလီၤမး အဒီဖံလံၤခဲန့ၣ် တၢ်တဲတဘျီတခီၣ် ပကတဲမးနီၢ်ဖှီၣ်နီၢ်ယာ်နာ်က့သ့ၣ်ဂ့ၤန့ၣ် တသ့ဖဲသ့ပှၤပှ့ၤဆ့ကူဆ့ကၤဖိ ပှၤအါပ့ၤယီၤန့ၣ် ပှၤမ့မ့ၢ်စီၤဒီးစီၤ တတဲဖိတဲအါဘၣ် ဒီဖံလံၤခဲန့ၣ် မၤကစုအီၣ်ကစု တဘျီတဝီသးပှၢ်န့ၣ် သးပှၢ်ဒီးလံ တဘျီန့ၣ် အဝဲက့ၤဆိကမိၣ်တုၤလၢ မဟါဂီၤန့ၣ် သးဒိၣ်ဖုန့ၣ် ဟဲတဲကျၢၤသးမး တၢ်အံၤ သးမ့ၢ်ကနၣ်ဒၣ်ဝံၤယဲလီၤ လၢသးထံၣ်ဒိၣ်လီၤသးသးအဃိ လၢတခီဒီးခံခီယၢ်ပၤန့ၣ် ပကွၢ်တမုာ်လီၤသးဘၣ်သးအဃိ အနီၢ်ကီၢ်ကီၢ်န့ၣ် ဘၣ်ဃးတၢ်သူၣ်က့ၣ်သးကါသ့ၣ်ရဲၣ် သးမ့ၢ်ညိက့ၤဒ်သးပှၤဒူဖိတဝီဖိဒီး တၢ်တကဲထီၣ်သးယဲၢ်ဘၣ်. ခံမံၤတမံၤန့ၣ်ဒီး ဖိဒိၣ်မုၣ်ဒီးအဖံခံဂၤဒီး အါတက့ၢ်လၢတဝီသးပှၢ်သ့ၣ်ပာ်ဒ်သိးပုၢ်ဝဲၢ်မိၢ်ပၢ်ဖံဖုလီၤမး. တဝီသးပှၢ်န့ၣ်သူၣ်အံၤန့ၣ် သးအံၤန့ၣ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်ယဲၢ် မၤတဘၣ်လၢၤဘၣ်. ပာ်ပျဲမၢလီၤဝဲပှၤဒူဖိတဝီဖိန့ၣ် မ့ၢ်ဘၣ်ဃးလၢပှၤဒီဖံလံၤခံဂၤကၠိဒီးသုကွၢ်ကျဲၤက့ၤအီၤ, အံၤဒ်သးကလဲၤလၢသဝီလဲၣ်န့ၣ် တၢ်တဲအီၤ တဘျီန့ၣ် တဝီသးပှၢ်တဂၤန့ၣ် အိၣ်ဝဲဒီးထီၣ်ဒီးလ့ၣ်ဒီးလွဲ လွဲလွဲတုၤလၢသဝီဖဲခံဘျၢၣ်တဖျၢၣ်န့ၣ် တမ့ၢ်လၢဒိၣ်ဖုန့ၣ်တဝီဒံးဘၣ်. လဲၤတုၤဖဲခံဘျၢၣ်တဖျၢၣ်န့ၣ် လဲၤတၢ်ဝဲသ့ၣ်သ့ၣ်ခံဂၤသၢဂၤန့ၣ် ပကတဲမးလၢညါညါဘီၣ်ခါဒီးကလဲၤဃုာ်က့ၤဃုာ်ဖံးတၢ်မၤတၢ်ကဲသ့ၣ် သ့ၣ်ညါသ့ၣ်ခီသးက့လီၤ. တဘျီန့ၣ်လဲၤတုၤဖဲတဝီသးပှၢ်ဖဲခံဘျၢၣ်တဖျၢၣ်န့ၣ် လဲၤတဲဒၣ်ဝဲဖဲလဲၣ် တၢ်တဲအီၤဒိၣ်ဖုဧၢ အအံၤဒုးလိၣ်လၢသးဃိကလီၤ သးဒိၣ်ဖုလံန့ၣ် တဂၤန့ၣ် အတၢ်လဲၤတဲသး တဲကျၢၤသးန့ၣ် သညူးသပှၢ် လၢသးဟီ တၢ်သူၣ်က့ၣ်သးကါလၢညါအဃိန့ၣ် သးညိက့ၤတန့ၢ်ဘၣ်အဃိန့ၣ် သးတၢ်ကွၢ်တမုာ်နးတမုာ်အဃိန့ၣ်ဒီး သးတဟံးန့ၢ်ဝဲအရ့ဘၣ် လၢတၢ်ဂ့ၢ်ဒ်န့ၣ်အဃိန့ၣ် သးပှၤဒူဖိတဝီဖိကဘၣ်သံအဃိန့ၣ် ဝံသးစူၤ ယဲ လဲၤစူၤဝဲသးလၢအဟံၣ်အဃီလၢဒူတဝီဒ်မး သးမ့ၢ်လဲၤတဂၤဒီး သးဆးဒီးသးသးတဘၣ်ယံၤဘၣ် ပာ်မဲာ်သၣ်မ့ၢ်နၤတသ့ယံၤဘၣ် ဝံသးစူၤဒိၣ်ဖု လဲၤစူၤသးတထံၣ်နၤ လဲၤတဲစူၤသးဒ် သးကလဲၤဃ့ဝံသးစူၤအီၤ သးမ့ၢ်ဘၣ်ဘၣ်အီၤဒီးသးကဘၣ်တဲဝဲဒၣ် တဲဝဲဒိၣ်ဖု နလဲၤခါဒီးတၢ်တအိၣ်ဘၣ်တဲဝဲ ဟါ ဒ်တၢ်တအိၣ်တၢ်လဲၤဘျီ သးဒိၣ်ဖုန့ၣ် သးလဲၤအိၣ်တကိးလၢအိၣ်တနံၤန့ၣ် အတၢ်တဲတၢၣ်ပီၣ်တၢၣ်ပီၣ်ဒီးအတၢ်ကဟးဃုဝဲသရၣ် ဒီးမနုၤဃိလဲၣ်န့ၣ် မ့ၢ်ဘၣ်ဃးလၢပှၤဒီဖိပၢ်ခံဂၤန့ၣ် တပျၢ်လိာ်ဝဲဘၣ်. မ့ၢ်ပျၢ်လိာ်ဝဲဒီးအဝဲ ကဟးအီၣ်တူၢ်ကဟးအီၣ်ကလီၤဝဲညီအါထီၣ်အါထီၣ်လီၤ. နဒိၣ်ဖုအဂ့ၢ်အကျိၤနသ့ၣ်ညါတၢ်လီၤ. ပှၤဝဲန့ၣ်မ့ၢ်တဲတၢ်ဒီးတၢ်လီၤ မ့ၢ်သူဒီးသူ မ့ၢ်ဝါဒီးဝါလီၤ ပှၤဝဲန့ၣ် မ့ၢ်တမ့ၢ်သးဒိၣ်ဖုန့ၣ် တၢ်လဲၤတဲသးန့ၣ်ဒုး နီၢ်ကီၢ်ကီၢ်န့ၣ် မ့ၢ်အိၣ်လၢသူၣ်ဒိၣ်သးဖျိး မ့ၢ်တသူၣ်က့ၣ်သးကါ မ့ၢ်သးထီၣ်ပာ်လီၤသးဘၣ်ဒီး ဆိကမိၣ်ဒီး သးကကနၣ်ယဲတၢ်လိၣ်လၢသးယံလီၤ. ဒီးမ့ၢ်န့ၣ် ဒိၣ်ဖုန့ၣ် အလဲၤဃုဝဲပှၤခံဂၤန့ၣ် ဃုကဘၣ်အီၤ သ့ၣ်ညါမး ဃုဘၣ်ဘၣ်သ့ၣ်ညါမး တၢ်မၤနၢ်ဟူလၢတဲဝဲဒၣ်ဒီး အတၢ်သ့ၣ်ညါတၢ်ဒူသဝီန့ၣ် အိၣ်ဖဲလဲၣ်ဖဲလဲၣ်န့ၣ် ဟါ သ့ၣ်ညါဝဲလံဧါ. ဒီးပှၤခံဂၤန့ၣ် ဒူသဝီဖျီ ပှၤခံဂၤနာ်ကသ့ၣ် နၢ်လၢတဲန့ၣ် အိၣ်တၢ်သဝီန့ၣ် တဘူးတယံၤလၢၤပှၤဘၣ် တဲပျးဝဲဖဲန့ၣ်ဖဲန့ၣ် ဟါ ဝဲတၢ်န့ၣ် သဝီတဘူးတယံၤလၢၤပှၤဒီး အဝဲဟးဆါဒီးဃဲၤဖိကွၢ်ဖိန့ၣ် ဟးအီၣ်တူၢ်အီၣ်ကျၢၤဝဲညီအါထီၣ်အါထီၣ်န့ၣ် မၤဘၣ်လီၤဝဲလဲၣ်န့ၣ် သ့ၣ်ညါမးတဲဝဲဒၣ် ခိးကွၢ်ဒီးလၢခဲဂီၤအခဲတဂီၤမးဒီး ပမ့ၢ်ဘၣ်လဲၤအိၣ်သကိးဒီး ပကလဲၤအိၣ်သကိးနီတဘျီဒီးတၢ်တဲအီၤ ဝဲတဘျီန့ၣ် တၢ်ဆၢကတီၢ်န့ၣ်လဲၤ တရံးသးမ့ၢ်တသီဧါခံသီဝဲန့ၣ် တၢ်ဒီဖိပၢ်ခံဂၤန့ၣ်န့ၣ် တၢ်တဲဟးဆီၣ်ကလဲၤအီၣ်ပှၤကူပှၤကညီထီဘိလီၤ. တဘျီန့ၣ် အဝဲလဲၤဒီးလၢသဝီကၢ်ဃၢၤဒီးတဖျၢၣ်ဒီး ဒ်သိးလၢညါပူၤကွံာ်န့ၣ် အဝဲအီၣ်ဝဲဒၣ်လဲၤဆါဝဲဃဲၤဖိကွၢ်ဖိအီၣ်ပှၤကညီမ့ၢ်ဝံၤန့ၣ် အဝဲမၤပျီသဝီလီၤ. ပှၤတၢ်တဲလဲၤဒီးလၢသဝီကၢ်ဃၢၤန့ၣ် လဲၤပာ်လီၤဝဲလၢအလ့ၣ်ဃဲၤ ကၠီၤဒီးလ့ၣ်ဖိလ့ၣ်ဆီၣ်ဖဲန့ၣ်ခံဖျၢၣ်ဒီး ဒ်သိးညီနုၢ်အသိးန့ၣ် တဘျီန့ၣ် ပုၢ်နုာ်ဝဲဃဲၤဖိကွၢ်ဖိထါဂဲၤဖိမနၤဖိဝံၤလီၤန့ၣ် လဲၤလီၤဆီၣ်ဖဲဒူပရိပူၤန့ၣ် လဲၤလီၤလဲၤလီၤန့ၣ် ပှၤလဲၤတုၤဝဲသဝီပူၤလီၤဒီး ပှၤဒီဖိပၢ်ခံဂၤန့ၣ် ကိးပသူလံ ကဲ မၤဃဲၤယၤ မၤကွၢ်ယၤ ထါဂဲၤ ထါဂဲၤ သီသီလီၤဝဲဒုး ဘူးထီၣ်ဘူးလီၤလၢကဘၣ်ကိးဘုကဘၣ်ကိးဟုလံ. ကဲ အါပ့ၢ်စၢၤ အါပ့ၢ်စၢၤနီၤ တဘ့ၣ်မးလွံၢ်ဘးလီၤ မ့ၢ်ဃ့စီၤမးဃ့စီၤန့ၣ်ဒ့ သၢဘးဘျဲၣ် သၢဘးပၢ လီၤလံ လဲၤလီၤလဲၤလီၤတုၤလၢသဝီခၢၣ်သးလံန့ၣ် ဒ်သိးတၢ်မၤဘှ့ၣ်ယုၢ် တၢ်ဒီဖိပၢ်ခံဂၤန့ၣ် တၢ်လီၤတိၢ်လီၤဆီဒ့တဝီဖျၢၣ်ဖဲလဲၣ်နၤ မ့ၢ်တၢ်ဘှ့ၣ်တၢ်ဘှီၣ်တၢ်လဲၣ် လၢမုၢ်ဆါခီမုၢ်ဃ့ၢ်လီၤတၢ်န့ၣ် တၢ်တဲဒၣ်ကဘၣ်လၢ 4 နၣ်ရံၣ် 5 နၣ်ရံၣ်လံ. တၢ်န့ၣ်နၣ်ရံၣ်ဆၢကတီၢ်တုၤလၢ ပှၤကဘၣ်ဟဲက့ၤလၢဃုာ်လၢသံၣ်လၢမ့ၢ်တဲဖိစၢ်န့ၣ် ဒီးတၢ်မၤဘှ့ၣ်ယုၢ်ဒ်တလီၤဆီဒီးတဝီလီၢ်လံၤမနၤလီၢ်လံၤဒ်မ့ၢ်ဝဲလဲၣ်နၤ လဲၤလီၤကိးပသူ ကိးပသူတလၢက့ၤတဝီခၢၣ်သးဖဲန့ၣ်တက့ၤလီၤန့ၣ် အပှၢ်အပၢ်န့ၣ် ကနၣ်တၢ်လူၤညါလီၤ ကဲဖိခွါ တၢ်အိၣ်သးဘၣ်ဒီး စ့တပျ့ၤလၢၤဘၣ်နၤဧၢ ဒီးဘၣ်လီၤပာ်ဒီးဝဲ ဒီးတကွၢ်မး ဒူသဝီဒီး တမ့ၢ်မုၢ်ဟါဒံးဒီး မ့ၢ်တဲလၢမုၢ်ဟါဒီး ကတဲသးတမံၤဒံး တၢ်ဘှ့ၣ်တၢ်ဘှီၣ် အံၤဒီး မုၢ်ဃ့ၢ်လီၤ 5 နၣ်ရံၣ်ဘျဲၣ်ဘျဲၣ်အံၤဒီး နၣ်ရံၣ်ဆၢကတီၢ်ကြၢးလၢပှၤကဘၣ်ဟဲက့ၤလၢဃုာ်လၢသံၣ် ပှၤကူပှၤကညီဖိဒံဖိသၣ်ကဘၣ်ဃ့ၢ်ထီၣ်ဟးလီၤ တၢ်အိၣ်ဘှ့ၣ်အိၣ်ဘှီၣ်ယဲပ့ၢ်ဘၣ်ပ့ၢ်ဘၣ်တဝဲပၢ်တဲ ကဲ က့ၤဒါလီၢ်ခံအီၤ က့ၤဒါလီၢ်ခံအီၤ တဘျီန့ၣ် ဒီဖိပၢ်ခံဂၤန့ၣ် ဟဲက့ၤကံၣ်လံ ဟဲက့ၤကံၣ်ဆီဒီးလံန့ၣ် ကျိတူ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  ဟဲက့ၤကံၣ် ဟဲက့ၤကံၣ် ဟဲက့ၤကံၣ်န့ၣ် တၢ်တဲဘိးကတုၤလၢအလ့ၣ်န့ၣ် တၢ်တဲဒၣ် ထံၣ်လၢတၢ်မဲာ်ညါန့ၣ် ပှၤဆၢထၢၣ်ဖဲန့ၣ်သၢဂၤနၤဧၢ ပှၤဆၢထၢၣ်သၢဂၤန့ၣ် တၢ်တဲအဖဲအခၢၣ်သးတဂၤန့ၣ် အတၢ်ဒၢဘံၣ်ဒီးကံရိဝဲတၢ်အူတၢ်ပီဒီးလုၢ်ဝါတခိၣ်နၤဧၢ တဘျီန့ၣ် တၢ်ဒီဖိပၢ်ခံဂၤန့ၣ် မဲာ်သၣ်ချံကျိကပီၤ တၢ်မၤအဝဲထၢမံထၢမၣ်သးဖဲန့ၣ်တဖျၢၣ်ဖိနၤ ထၢမံထၢမၣ်သးဖဲန့ၣ်တဖျၢၣ်ဖိန့ၣ် တၢ်တဲဒၣ် ဖဲအကပၤလၢတဂၤန့ၣ် အိၣ်လၢတဝီသးပှၢ်နၤဧၢ တဝီသးပှၢ်တံၤမိၢ်လိၣ်န့ၣ် အဝဲလဲၤဃ့န့ၢ်ဝဲတၢ်မၤစၢၤလၢသရၣ်တဖးဒိၣ်တဂၤအိၣ်န့ၣ် သရၣ်ဖးဒိၣ်န့ၣ် ဟဲကွဲဒၣ်ပျဲၢ်ဖိဒိၣ်ခွါဖဲန့ၣ်တဂၤ ဘၣ်မနုၤဃိလဲၣ် ဖဲအဝဲသ့ၣ်သ့ၣ်ခံဂၤန့ၣ် လဲၤလီၤဆါဖဲသဝီပူၤ လဲၤကိးပသူဒီးဖၢမုၢ်န့ၣ် တဝီသးပှၢ်ဒီးဖိဒိၣ်ခွါတဂၤန့ၣ် ဟံးန့ၢ်တၢၢ်လွံၢ်တၢၢ်န့ၣ် အဝဲပျၢ်လီၤဝဲတရံးဝဲဒၣ် ပှၤလ့ၣ်တခိၣ်န့ၣ်ဝံၤလံ. အဃိန့ၣ်ဒီး တဘျီန့ၣ် သရၣ်ဝဲဒၣ်သရၣ်န့ၣ် ရိးတၢ်အူတၢ်ပီဝံၤန့ၣ် ဟ့ၣ်လီၤတဝီသးပှၢ်န့ၣ် ကဲတၢ်တဲအီၤ တိၢ်ဖု အအံၤန့ၣ် ဟံးန့ၢ်လ့ၣ်တခိၣ်အံၤတဲဝဲဒၣ် လဲၤဝးတရံးလီၤပှၤလ့ၣ်တခိၣ်န့ၣ် တဘျီဒီးမၤဝဲဟီၣ်ကဝီၤဒီးကလံၤကလၢာ်ဖးလဲၢ်ညါယဲ ပှၤလဲၤဘ့ၣ်ဝဲလ့ၣ်န့ၣ်ဝံၤလီၤဒ်န့ၣ် ပှၤဝဲသ့ၣ်ခံဂၤသၢန့ၣ် အိၣ်ဝဲဖဲလ့ၣ်ကွီၤပူၤတၢ်ဒီသဒၢလီၢ်န့ၣ် တဘျီန့ၣ် တၢ်တဲဝဲဒၣ်တၢ်ဒီဖိပၢ်ခံဂၤန့ၣ် ပှၤကၠီၣ်ထံသးန့ၣ် တရံးညီခိၣ်သးခုန့ၣ် တဘျီန့ၣ် ကွၢ်ဃီပှၤလၢန့ၣ် ခံဂၤသၢန့ၣ် ပှၤတၢ်တဲဝဲဒၣ်မဲာ်သၣ်ချံအိၣ်မးညါဂီၤဃူပှံၤတရၢန့ၣ် တဘျီန့ၣ် တၢ်ဒီဖိပၢ်ခံဂၤန့ၣ် ရိးဒီးတၢ်အူတၢ်ပီယလီၤနၤ ရိးတၢ်အူတၢ်ပီဒီးသရၣ်လ့ၣ်န့ၣ်တဂၤန့ၣ် ကွၢ်ကဲတၢ်တဲအီၤဒိၣ်ဖုဖိဒိၣ် ကဲ ဖဲလ့ၣ်ပူၤဒုးဃ့ၢ်ဖိကွၢ်ဖိဒီဒူၣ်ဒီထၢ သုလဲၤဟံးနီၣ်သၢဘ့ၣ် ကွၢ်လၢတယၢၢ်ဂ့ၤဂ့ၤလၢကျီမုၢ်န့ၣ် ဟဲကၠီန့ၢ်သးဒံးတဲဝဲ တဝီသးပှၢ်နာ်က့သ့ၣ် တၢ်တဲဝဲဒၣ်ညါပှၢ်နာ်က့သ့ၣ် ပှၤခိၣ်ဖှံခံဖှံလီၤနၤ ညါအိၣ်ဒီးဖဲလ့ၣ်ပူၤန့ၣ် လဲၤဆဲးကွၢ်ဖဲန့ၣ် ခံဘ့ၣ်သၢဘ့ၣ် ပှၤကွၢ်ဖဲတယၢၢ်မုၢ်ကျီမုၢ်ပိာ်န့ၣ် ဟဲက့ၤဟံးလီၤသရၣ်န့ၣ် သရၣ်ရိးတၢ်အူတၢ်ပီလံ ရိးတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤနၤ ဖဲရိးတၢ်အူတၢ်ပီဖၢမုၢ်န့ၣ် ပှၤဒီဖိပၢ်လ့ၣ်န့ၣ် ခံဂၤန့ၣ်ရိးဝဲဝံၤနၤ လၢဝံၤဒီးတဝီသးပှၢ်န့ၣ် တနီၣ်ချုးထၢၣ်သးလၢကွၢ်ဃၣ်ဃီၤသးဒ်ဝဲဖၢမၤဆၢဖုဒီး ပှၤဒီဖိပၢ်ခံဂၤန့ၣ်လီၤမၢ် လီၤမၢ်ဖဲပှၤဒီဖိပၢ်ခံဂၤန့ၣ် ဆၢထၢၣ်လီၢ်န့ၣ် ထံၣ်လၢထွံၣ်ဖးသူခံဒုနၤ တပြံဘၣ်ထွံၣ်ဖးသူခံဒုန့ၣ်ဒုး ဒိၣ်န့ၢ်ထွံၣ်မုၢ်ဆ့ၣ်မုၢ်ဂီၤဒုးဖးဒိၣ်ညါ ဝ့ၢ်ဒီးနကွၢ်ဃီၤဒ်န့ၣ် မဲာ်သၣ်ချံန့ၣ်ဂီၤဃူန့ၣ် အသူကြံဝဲဒီတဒုန့ၣ် အ့ၣ်ထီၣ်မဲာ်န့ၣ် ထးပှဲၤထံလီၤ ထးယူၤဖဲန့ၣ်လီၤပျးညါတဘိဘိခါတဘှဲလီၤဖဲန့ၣ် အတလီၤဆီဒီးထွံၣ်ပျုၢ်ဘၣ် တအိၣ်န့ၣ်တၢ်တဲဝဲဒၣ်လၢအကျါတဒုန့ၣ် ပှၤကညီထီၣ်ဒီးမီထီၣ်န့ၣ် ပှၤဟဲက့ၤတဖိလံ ဟဲက့ၤမး တဒူၣ်လၢကဟဲက့ၤတၢ်န့ၣ် တၢ်သးဝဲန့ၣ် ပူၤကြီန့ၣ် တလီၤဆီဒီးလီၤဖျါယံၤဘၣ် ထွံၣ်ဖးသူလၢအကျါတဒုဟဲညိတဖိန့ၣ် လီၤဒၣ်လီၢ်ခံန့ၣ် ဝူကျိမုကျိမုကျိမုဘၣ် ဝ့ၢ် လုၢ်န့ၣ်တဲာ်ထူနၤ တၢ်တဲဝဲဒၣ် တဝီသးပှၢ်ဖၢမၤဆၢဖုဒီး ဝ့ၢ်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  ဝ့ၢ်ရၣ် ဒိၣ်ဖု မၤယလီၤ မၤယလီၤနၤအံၤ လုၢ်တဲာ်လံဒီး လုၢ်တၢ်ဒီသဒၢတဲာ်လံ လုၢ်တၢ်ဒီသဒၢတဲာ်လံတဲဝဲ တၢ်ပိာ်ခွါန့ၣ် ကွၢ်ကဲတၢ်တဲအီၤဖါတံၢ် တလိၣ်သူၣ်ကိၢ်သးဂီၤတဂ့ၤ တၢ်တဲအီၤ ဒီးတလိၣ်သူၣ်ကိၢ်သးဂီၤတဂ့ၤဒီး လုၢ်တၢ်ဒီသဒၢတဲာ်လံဒီး လၢန့ၣ်ခံဒုဟဲဝဲနုာ်ဝဲန့ၣ်သု မ့ၢ်ဝဲနုာ်ဝဲမ့ၢ်နုာ်မ့ၢ်န့ၢ်ဒီးထွံၣ်သံနၤတဲဝဲ လိၣ်ကိၢ်ရ့ၣ်တၢ်တဲအီၤဖါတံၢ် သးတဲနၤလၢကိၢ်ရ့ၣ်န့ၣ် သးသရၣ်န့ၣ် သးနာ်အီၤ ပှၤကဲဒၣ်ပှၤကညီလၢလီၤတံၢ်လီၤဆဲးလီၤ မၤတၢ်အူတၢ်ပီန့ၣ် တၢ်ဒီသဒၢခံကထြၢညါ လိၣ်ဝဲတကထြၢနကွၢ်လၢမဲာ်သၣ် တဖျါဘၣ် လၢတၢ်ဂ့ၢ်ဒ်န့ၣ်အဃိန့ၣ် လုၢ်တဲာ်ဖျၢၣ်တဲာ်န့ၣ် တၢ်အူတၢ်ပီန့ၣ် အကၠိအိၣ်တ့ၢ်ဒံးလီၤ ကိၢ်ရ့ၣ်တဲဝဲဒၣ် တဲပီၣ်ကတၢၢ်ဒီးလၢကျါဒုန့ၣ် ဟဲညီလံ တကျူတကျူလၢဟဲဘိးကတုၤန့ၣ် တၢ်သီၣ်ဒီးဖဲန့ၣ် ဖူ လီၤဒီးလီၢ်ခံန့ၣ် ကျိမုကျိမုကျိမုဘၣ် တဝီသးပှၢ်ကွၢ် ကဲဃဲမုၢ်န့ၣ် တၢ်တဲအီၤဖိဒိၣ် တဲကတၢၢ်ဝံၤဒီး သရၣ်န့ၣ်ကၠီၣ်ဒီးမဲာ်သၣ်ဃဲ ကရိးတၢ်အူတၢ်ပီသွံလီၤဝဲဒၣ် ဃဲၤသၢဘ့ၣ်န့ၣ် အသူၣ်အသးဝံၤညီယလၢ်ဒၣ် ဖဲတဘျီဂီၢ်န့ၣ် ကဲ တဝီသးပှၢ် ဖိဒိၣ် ဟံးန့ၢ်ဃဲၤသၢဘ့ၣ် တၢ်ခံဒ်န့ၣ်မ့ၢ်ဟ့ၣ်လီၤန့ၣ် ကျီတပျၢၤနၤဝဲ ပှၤဟ့ၣ်လီၤဝဲဝံၤန့ၣ် ပှၤတၢ်တဲလၢအကျါတဒုန့ၣ် ကဘၣ်ဖဲတၢ်ပိာ်ခွါအပၢ်န့ၣ်သုနီၤ ပှၤဟဲစံၣ်ကီးညါတကျူတကျူ တဝီသးပှၢ်န့ၣ် အူလီၤဖဲဃဲၤကနၣ်လီၤန့ၣ် ဃိာ်ဃိာ်ဃိာ်သၢထံၣ်န့ၣ် ဒ်သိးဖီၣ်တရံးဝဲဒၣ် ဒ်သိးလၢပှၤပံပှၤကျၢၤဖျၢၣ် ပှၤပံပှၤကျၢၤန့ၣ် နတၢ်အူတၢ်ပီမ့ၢ်ဆူၣ်န့ၢ်အီၤ ဒီးနမ့ၢ်ရိးတၢ်အူတၢ်ပီ နမ့ၢ်ဒီသဒၢမ့ၢ်ဖီၣ်တရံးမ့ၢ်န့ၢ်န့ၣ်လီၤလီၤ လၢကဟဲဃီၤန့ၣ် တၢ်တဲဝဲသရၣ်န့ၣ် ကျီလီၤဖဲန့ၣ် ခံထံၣ်သၢထံၣ်န့ၣ် ဘၣ်ညါခံထံၣ်သၢထံၣ်ဒဲးန့ၣ် ဘၣ်ဖးခဲဒၣ်န့ၣ် ကိးပသူယနၤ ကိးပသူန့ၣ် တၢ်တဲဝဲဒၣ်မ့မ့ၢ်ဒ်သိးလၢထွံၣ်မုၢ်ဆ့ၣ်မုၢ်အီၤ နကျီတဃဲၤဒီးကွၢ်နလူဒီးထံချီမနၤချီဒီး မ့ၢ်ကိးဒ်ကဘၣ်ကိးဝဲကဲကဲကဲ ဘၣ်ဆ့မး တၢ်န့ၣ်ကိးပသူလၢပှၤညါကလုၢ်န့ၣ် ဟၢ သီၣ်လီၤကလၢၤဖဲန့ၣ်န့ၣ် တၢ်တဲ ဝ့ၢ် တဝီသးပှၢ်န့ၣ် သူၣ်လီၤတတြၢးသးလီၤတတြီလၢာ်ဒီး လၢအဖိခွါတဒုန့ၣ် ကွၢ်တၢ်ဖဲတၢ်ကပၤထံးန့ၣ် ကဟဲဃီၤဝ့ၢ်ကွၢ်ဝဲအပၢ်ဘျးညီန့ၣ် ဟဲလီၤဝဲဒူဒူဟဲလီၤဝဲတဘူၣ်ဒီး ကလဲၤစံၣ်လၢကၢ်ဃၢၤစံၣ်တဘၣ်လၢၤဘၣ် တၢ်လ့ၣ်န့ၣ်အိၣ်တီၢ်ဖဲန့ၣ် ဘၣ်ဒီးကလီၤကီဝဲတၢ်ဖိတၢ်လံၤတယၢ်သၢ တဲအဘိစၢ်န့ၣ် တနီၣ်စံၣ်ဘၣ်ဒီးကအိၣ်ဒီးကၠိၣ်အီၤဒ်တဲတဘၣ်ဘၣ် ကဲဒီးကွၢ်တၢ်န့ၣ် ကညီၤဝဲဆဲးဒူဆဲးကိးလိာ်သးန့ၣ် ပှၤမ့ၢ်ဘၣ်ဃးလၢအပၢ်န့ၣ် တၢ်တဲပှၤဟးမၤကပံာ်ပံာ်ကပၢ်ပၢ်န့ၣ် မ့ၢ်ကပာ်လီၤပှီၤမနၤပှၤသွံၣ်လီၤညါသူ သူအသွံၣ်န့ၣ်တလီၤလၢအဂီၤဘၣ် ပှၤတဝီသးပှၢ်ကွၢ်အါ လၢန့ၣ်တဒုဒီး မၤတၢ်ပ့ၢ်ဒိၣ်ဒိၣ်လီၤမၢ် တဝီသးပှၢ်န့ၣ်ဟဲထီၣ်ဝဲလၢတၢ်ဒီသဒၢချၢန့ၣ် ဝီသးပှၢ်ဟဲထီၣ်တုၤဝဲတၢ်ဒီသဒၢအချၢန့ၣ် တၢ်ပိာ်ခွါန့ၣ်ကွၢ်ဒီးဖၢမၤစၢၤဖိဒီးဖျီ တၢ်တဲအီၤဖါတံၢ်, လဲၤထီၣ်တၢ်ချၢတဂ့ၤဒုး, လဲၤထီၣ်တၢ်ချၢတဂ့ၤဒုးဒီး, တဲဝဲဒၣ် ခိးကွၢ်ယဲဒုးပ့ၢ်ဘၣ် တဲဝဲဒၣ် ဘၣ်မၤစၢၤသရၣ်လီၤ. တဝီသးပှၢ်န့ၣ် တၢ်တဲဘၣ်ဒီးလၢညါဘီၣ်ခါဒီး ပှၤပ့ၢ်လံလီၤ တဲဖိစၢ်န့ၣ် တဘျီဒီးတၢ်ပိာ်ခွါန့ၣ်ကွၢ် မ့ၢ်တြီတဝီသးပှၢ်န့ၣ်တြီတန့ၢ်လၢၤဘၣ် တၢ်တဲအီၤဖါတံၢ်ဧၢ, ပလီၢ်နသးနီၤ, ခုခုအ့ၣ်နၤကချၢ, အ့ၣ်နၤမ့ၢ်ချၢဒ်တၢ်မၤအါတဝဲဒၣ်, ပလီၢ်သး, တဲကတၢၢ်န့ၣ် ပှၤလၢဒုးန့ၣ် ဟဲက့ၤပံပံကပၢ်ပၢ်န့ၣ် ကဟဲတဖိကလၤဝဲတဝီသးပှၢ်န့ၣ် ပှၤတဝီသးပှၢ်န့ၣ် ပာ်ဖျဲးဖးထံခါညါယလီၤ. ကျီပ့ၤပာ်ဝဲန့ၣ် တၢ်တဲဝဲဒၣ် ပှၤတၢ်အ့ၣ်အီၤတချုးနီတထံၣ်ထံၣ်ဘၣ်န့ၣ် ဘၣ်ဒီးတၢ်န့ၣ်လီၤ ဘၣ်ဒီလံဘျီန့ၣ် တၢ်တဲဝဲဒၣ် အဝဲဃိးထီၣ်ဃိးလီၤန့ၣ် တဖျဲၣ်တဆှၢလၢၤဘၣ်, ဘၣ်ဒီးဒီလံန့ၣ် တၢ်ဝဲရိးဝဲတၢ်အူတၢ်ပီဖးန့ၣ်လံဒီး သရၣ်သရၣ်ဖးဆူၣ်ညါ, မံၤသၣ်ဒီးဝဲတကိးဖျါဘၣ် ကျီဝဲန့ၣ် ကဘၣ်ဝဲခံန့ၣ် ခံထံၣ်သၢထံၣ်န့ၣ် ဘၣ်တထံၣ်န့ၣ် ကိးပသူဝဲဒ်သိးပှၤကညီဒိၣ် ဒ်သိးပှၤမ့ၢ်ဟဲကျီဝဲလဲၤဃဲၤဒီး ပကိးပသူအၢယဲန့ၣ်, ပှၤကစၢ်ဒုးကတူၢ်ဝဲတၢ်ဃးဃံ တဘျီန့ၣ် ရ့ညါပြူၤ, ကသါမၤကူၣ်နံၤ, ကူၣ်နံၤကူၣ်နံၤနၤ, ပှၤကသါတၢ်ဖဲန့ၣ် ကူၣ်နံၤကူၣ်နံၤကူၣ်နံၤလီၤန့ၣ်, ပှၤတဝီသးပှၢ်ကွၢ်လီၤ, တၢ်တဒ်ဘၣ်နီၤ တယံာ်ဘၣ်ဒီးကလဲၤကလီၤဒီး တဘျီန့ၣ် တၢ်ပိာ်ခွါန့ၣ်ကွၢ်အၢအၢဒီး တဝီသးပှၢ်ညါပှၢ်ညါပှၢ်တၢ်ဖးဒိၣ်လံ ပှၤဝဲပှၤဖးဖျဲၣ်ဖးဆါညါမး, အ့ဟ့, တဝီသးပှၢ်မး, မၤန့ၣ်ဒီး မၤဘူးဒီး, တၢ်ကညါဘီၣ်ကဒိၣ်ထီၣ်သီလီၤဒီး ကပျးပျးသရၣ်ခံယဲ ကမၤကဘၣ်ဘူၣ်ယဲတဲဝဲဒၣ်, တဝီသးပှၢ်တနီၤကးယဲဘၣ် မ့ၢ်ထွံၣ်မ့ၢ်အ့ၣ်ဘၣ်ပှၤဒီး ကကဲထီၣ်ကလဲၤကလီၤဒီးတနီၤကးဘၣ်, တၢ်ပိာ်ခွါန့ၣ် ဟဲထီၣ်တၢ်ချၢနၤဧၢ, ဟဲထီၣ်တၢ်ချၢန့ၣ် သရၣ်တၢ်န့ၣ် ပှၤဟဲထီၣ်ညါယလီၤနၤဧၢ, ဝဲသၢဒုတဒု, သၢဂၤတဒုနၤဧၢ, ဝဲအိၣ်ဒီးက့ၤလၢအဖိခွါတဒုန့ၣ်ဘျီန့ၣ် ကွၢ်တၢ်ခိၣ်တၢ်ဃၢၤန့ၣ် တဲဖိစၢ်န့ၣ် ပြံၤမဲာ်လံနၤဧၢ, တၢ်သၢဂၤလၢလီၤ မ့မ့ၢ်တခီတဂၤဒ်ဘၣ်ဒီး ကစၢ်ကခးလီၤဝဲဒၣ်နၤ, တၢ်သၢဂၤတဂၤလၢနကွၢ်ဒၣ်ပှၤဃဲၤနာ်က့သ့ၣ် တမ့ၢ်ဃဲၤမုၢ်ဆ့ၣ်မုၢ်ဂီၤလၢၤဒီး ပှၤရိးလီၤက့ၤလၢအသးလၢဖီၣ်တရံးလံဘျီဒီး အပၢ်မးလွဲၤတမီၢ်န့ၣ် မ့မ့ၢ်လၢကစၢ်န့ၣ်သ့ၣ်ညါလီၤသးကလီၤ, တၢ်မူခါဆူညါဒီး မတၤဒုးကတိၢ်ဘၣ်ဝဲလဲၣ်, အဝဲကွၢ်တၢ်လၢန့ၣ်တထံၣ်ထံၣ်, လၢတထံၣ်ထံၣ်, ပှၤကတဖိဃီ ဒိၣ်ဒိၣ်တဖိတဘူၣ်ဒီး ဖဲတဒ်လီၤတီၤန့ၣ် သရၣ်န့ၣ်အူလီၤဒီးဖဲဃဲၤလိာ်န့ၣ် သွးသွးသွးသၢထံၣ်န့ၣ် ပူၤလဲၤလီၤရဲန့ၣ်, ဖးပျဲကျီလီၤဖဲန့ၣ် တၢ်တွဲခိၣ်သၣ်ဃံဒီးခိၣ်သၣ်ဃံန့ၣ် ထၢ ကိးပသူလံ, သရၣ်န့ၣ်ကျီတၢ်ဖဲဖံဘၣ်ခိၣ်န့ၣ် တထံၣ်ဧါခံထံၣ်ဧါန့ၣ်, ပှၤကိးပသူနၤ ကိးပသူတထံၣ်န့ၣ် တၢ်တဲပှၤပှၤဒ်သိးပှၤကညီသးကထီၣ်တဲာ်ဘူးထီၣ်လၢကသံန့ၣ်, တဘျီန့ၣ်မ့ၢ်ဘၣ်ဃးလၢ တဝီသးပှၢ်န့ၣ် ကွၢ်ဒီးလၢလီၢ်ခံန့ၣ် မဲာ်သၣ်ကျံၤတကျ့ဒီး အပၢ်န့ၣ်ဘၣ်ဒီးနၢ်ဟူအဖိခွါကိးပသူန့ၣ် ကဂဲၤထၢၣ်န့ၢ်ဆူၣ်အသး, အိၣ်ဒၣ်ဖဲန့ၣ်ကပံၢ်ပံၢ်ကပၢ်ပၢ်ကပံၢ်ပံၢ် တဝီသးပှၢ်ကွၢ်နၤ ယဆိကမိၣ်သးနလွဲၤလံဒီး နဂဲၤထၢၣ်ဒံးအီၤ တဝီသးပှၢ်တံၤမိၢ်လိၣ်န့ၣ် ဟဲဃီၤညါပြီပြီတၢ်ယါဒီးဘၣ်ဘၣ်န့ၣ် ဖးပျဲလၢ်လၢပှၤခိၣ်သၣ်ဃံန့ၣ် တၢ်အၢ ကိးပသူန့ၣ်ရ့လၢပြူၤ အဝဲသံညါယလီၤနၤ အပၢ်တဒုန့ၣ်, မ့မ့ၢ်လၢတၢ်ပိာ်ခွါတဂၤန့ၣ် ကွၢ်လီၤဒဲး သရၣ်ကျီဝဲဒၣ်တမီၢ်ဒီး တသံတဝၢ်ဘၣ်ဒီး ကကျီသံဝဲ လဲၤကျီပ့ၤပိာ်ဝဲန့ၣ် ခံထံၣ်ထံၣ်သၢထံၣ်ထံၣ်န့ၣ် သံညါယလီၤနၤ, တုၤလၢသံဘျီန့ၣ် တၢ်တဲဒၣ်ပှၤဒူဖိတဝီဖိတနီၤနီၤလၢ အအိၣ်လဲၤစံၣ်အိၣ်ဖှိၣ်န့ၣ်လၢသီခါဖၠၣ်န့ၣ်, တမ့ၢ်အိၣ်ဒၣ်ဖဲဟံၣ်ပူၤဃီပူၤဒုးအိၣ်ဒၣ်ဖဲန့ၣ် တဂၤခံဂၤပိာ်ခွါသူၣ်ဒူသးဒူအိၣ်တီၢ်ကွၢ်ကၠူၣ်ဝဲဒၣ်န့ၣ်, တဘျီန့ၣ်ကွၢ်ဝဲတၢ်ခံဒုန့ၣ်သံလံဧါသံလံ, တဘျီန့ၣ်ပှၤလဲၤထီၣ်တ့ကျၢဝဲတဝီသးပှၢ်ဒီးပှၤဒူဖိတဝီဖိလၢသီခါဖၠၣ်လီၤန့ၣ် ပှၤဟဲက့ၤဖှိၣ်လီၤဒီဒူၣ်ဒီထၢပှၤဟဲက့ၤထံၣ်အီၤန့ၣ် ပှၤမ့မ့ၢ်တဝီသးပှၢ်န့ၣ် သူၣ်ခုသးခုန့ၣ် ကွၢ်ဃီၤဝဲတံၤမိၢ်လိၣ်မဲာ်သၣ်န့ၣ်, ပှၤနတၢ်တဲအဒိၣ်ဖုဧၢ, တၢ်ဘျုးတဆံးဘၣ်, ဒ်လၢနဟဲဟ့ၣ်ပလီၢ်ပှၤတကးဘၣ်ဒီး နဃုန့ၢ်ဝဲ ဘၣ်ဃးလၢသရၣ်တၢ်အူတၢ်ပီလၢကဟဲမၤစၢၤဘၣ်, တဲဝဲမ့တမ့ၢ်လၢနဘျုးနဖှိၣ်ဒီး ဝဲဒၣ်ပတကျၢၤတၢ်ခိၣ်တၢ်ခံနီတမံၤဒီး သးဒံၣ်ဖိသၣ်ဖိသၣ်လံၤသ့ၣ်ဘၣ်ဒီးကသံဒီဒူၣ်ညါဒီး တဝီသးပှၢ်တဲအီၤလိၣ်စံးဘျုးစံးဖှိၣ်သးဘၣ်, တၢ်တဲအီၤဒိၣ်ဖု, သးနာ်က့သ့ၣ်ဂ့ၤန့ၣ် သးမၤလၢပှၤကိးဂၤဒဲးအဂီၢ်လီၤ. ခီဖျိလၢသးပှၤဒူဖိတဝီဖိတိၢ်ဘၣ်ဒ်န့ၣ်အဃိလံဒီး သးတအဲၣ်ဒိးလၢအတၢ်လဲၤမၤပှၤညီကၣ်ဃၢၤကဲန့ၣ်ဘၣ်, တၢ်တဲအီၤ, တဲပီကတၢၢ်ဒီး ပှၤဖးတံၢ်လၢကျါတၢ်န့ၣ်, ဝ့ၢ်ဝ့ၢ်ဝ့ၢ်တဲဝဲဒၣ်, နကွၢ်ထွံၣ်ကဒုန့ၣ် အဝဲကဲထီၣ်ပှၤကညီမး, ဘၣ်ယပဟဲက့ၤလီၤတုၤဒီး ကဲဒံးထွံၣ်ဒံးဒီး, ကကဲထီၣ်က့ၤလၢထွံၣ် ပှၤကညီခံဂၤ, ဒီးသးသ့ၣ်ညါမးတဲဝဲပှၤခံဂၤ ဟါ, ဝံၣ်ဘျီန့ၣ် ပှၤဒူဖိတဝီဖိကွၢ်လံနီၤ, တဝီသးပှၢ်န့ၣ် ကွၢ်ဖျဲးတၢ်တဲအီၤဒိၣ်ဖု, လဲၤသ့ၣ်ညါပှၤခံဂၤဖျီတဲဝဲ, သ့ၣ်ညါဝဲတၢ်တဲအီၤ, ဒီး လိၣ်တဘျီန့ၣ် သးလဲၤလၢသးဒိၣ်မုၢ်ပှၢ်ဒီးသးဒိၣ်ဖုပှၢ်တဝီလၢန့ၣ်မး, အအိၣ်တဝီတဖျၢၣ်ဃီဒီးသးဒိၣ်မုၢ်ပှၢ်သးဒိၣ်ဖုပှၢ်န့ၣ်လီၤ. အံၤဒိၣ်ဖုတဂၤန့ၣ် အသံတဂၤန့ၣ်, အတမ့ၢ်ဒီးပှၤကညီကလီကလီဘၣ်, အကဲဒၣ်သရၣ်တၢ်အူတၢ်ပီဖးဒိၣ်ဒီတဂၤညါ, အဖိခွါနာ်က့သ့ၣ်အကျၢၤတၢ်အူတၢ်ပီယလီၤ. အခံဂၤအံၤန့ၣ် အမၤဘၣ်ဃးလၢနိစ့တကပၤဒီးအိၣ်က့ၤ, ဒ်သိးလၢရဲၣ်ကဆီဧါ ဘၣ်ဃးတၢ်အူတၢ်ပီလၢအဂၤန့ၣ် အဖးဖျဲးညါ, ပှၤလဲၤမၤဝဲဒၣ်တၢ်အူတၢ်ပီလၢအအိၣ်န့ၣ် ဒီဒူၣ်ညါလၢပှၤမၤရဲၣ်သ့ၣ်မတၤ နိစ့ဘၣ်တၢ်ဘၣ်မဲာ်တၢ်သ့ၣ်တဖၣ်န့ၣ်, ဒီးတၢ်မၤဒီးအတၢ်တခါအံၤ ဟဲသံဟဲကဲသးလၢကျဲဒ်လဲၣ်ဒ်သးတသ့ၣ်ညါယဲဘၣ်တဲဝဲ, တဝီသးပှၢ်ကွၢ်ဃီၤဃဲးဃဲးဒီးတၢ်န့ၣ် ဖဲလီၤ, ဒီးအဝဲကဲဒၣ်သရၣ်လဲၣ်န့ၣ်ဒီး န့ၢ်ကျိၣ်န့ၢ်စ့လံဒီး ဟးဆါဃဲၤဟးဆါကွၢ်ဒီး ဟးမၤဝဲစ့ၢ်ကီးမ့ၢ် အဒွးဘၣ်ယလဲၣ် တဲကတၢၢ်ဒီး ဝဲသရၣ်တၢ်အူတၢ်ပီသရၣ်န့ၣ် ကွၢ်လီၤစ့ပၠးဝဲတၢ်ဂ့ၢ်တၢ်ကျိၤန့ၣ်, တၢ်တဲအီၤဒူဖိတဝီဖိသ့ၣ် ဒိၣ်ဖု, ကနၣ်လၢကိးဂၤဒဲး သးကစ့ပၠးနသု, ပှၤဒီဖိပၢ်ခံဂၤန့ၣ် တၢ်မၤဒ်သးတသ့ၣ်ညါဘၣ် ကနၣ်ဒ်သိးလၢ ဒိၣ်ဖုလၢန့ၣ်တဲအသိးန့ၣ် ကဲဒၣ်သရၣ်ဘၣ်ဃးလၢနိစ့တကပၤက့ၤ, တၢ်အူတၢ်လိၣ်တကပၤက့ၤ, အဃိန့ၣ် တၢ်လၢနမၤတၢ်ဘၣ်မဲာ်န့ၣ်သ့ၣ် နကဘၣ်မၤလၢအလီၢ်လီၢ်ဒ်သိးလၢပကတဲမး ပှၤဒီမိၢ်ဝၤဒ်သိးလၢအလီၤဖးတၢ်အ့ၣ်လိာ်ဆိးက့လိာ် အဲၣ်ဒိးက့ၤပီသးမၤလိာ်သး, တၢ်သ့ၣ်တဖၣ်န့ၣ် နမၤန့ၢ်အီၤနိစ့တၢ်ဘၣ်မဲာ်သ့ၣ်, တၢ်မၤဒ်သိးလၢပကတဲမုၣ်နီၤဖိသၣ်ခွါတနီၤကွၢ်ဂ့ၤ ပှၤပိာ်မုၣ်ပှၤပိာ်မုၣ်တအဲၣ်ဘၣ်လဲၤမၤန့ၢ်ဆူၣ်, တၢ်ဂ့ၢ်ဒ်န့ၣ်အဃိန့ၣ် တၢ်န့ၣ်ဒဲတိၢ်ဒဲဘၣ်ယၤတဂ့ၤဘၣ်တၢ်သ့ၣ်တဖၣ်န့ၣ်, မ့ၢ်အဲၣ်လိာ်သးကွံလိာ်သးန့ၣ် တမံၤမံၤတမံၤဒီးတဲလၢသူၣ်က့သးပှၢ်, မ့ၢ်ပှၤလဲၤတလီၢ်ဒ်ဒ်န့ၣ် တၢ်န့ၣ်အဂ့ၤလီၤ. တၢ်မၤဒ်အကနၣ်တဲဖိစၢ်အံၤန့ၣ် သးတၢ်ဆိကမိၣ်မ့ၢ်တကမၣ်န့ၣ်, ပှၤလဲၤမၤကသံၣ်ကပၢ်လၢအအိၣ်န့ၣ် အကဃ့ဝဲအပှ့ၤန့ၣ်အါ, တၢ်လၢပကဲထီၣ်သရၣ်တၢ်အူတၢ်ပီန့ၣ် ဒ်သိးသရၣ်တဲပှၤအသိး ပှဲၤန့ၣ် မ့ၢ်ဘၣ်ထၢတၢ်ပှဲၤန့ၣ်ဒီးပှဲၤန့ၣ်, နွံဘးပၢၤဒီးနွံဘးပၢၤ, ကဲန့ၣ်လီၤ. ဘၣ်ဒီးကဃ့လၢအဆံလ့ၣ်ခံဆံကွၢ်ပှၤကျိၣ်ပှၤစ့အါလၢကဃ့အါဝဲက့န့ၣ်, တကးမၤကမၣ်ဝဲဒၣ် သရၣ်သ့ၣ်မတၤတၢ်ဒုၣ်တၢ်ထုတၢ်သိၣ်တၢ်သီအဃိန့ၣ် ဒီဖိပၢ်ခံဂၤလၢာ်န့ၣ် ကအိၣ်ထီၣ်ဒီးအဝံအနါယိၤပျဲၤ, အိၣ်ထီၣ်ဒီးဝံအနါယိၤပျဲၤအဃိန့ၣ် လၢတၢ်ဂ့ၢ်ဒ်န့ၣ်အဃိန့ၣ် တအီၣ်ဝဲဒၣ်ပှၤကူပှၤကညီဖဲကစၢ်ဒူသဝီဘၣ်. မ့ၢ်အီၣ်ဝဲဘၣ်ဖုးန့ၣ် ပှၤကသ့ၣ်ညါလၢအဝဲသ့ၣ်ခဲန့ၣ် အိၣ်ထီၣ်ဒီးအယိၤပျဲၤ, လၢတၢ်ဂ့ၢ်ဒ်န့ၣ်အဃိန့ၣ် အဝဲဟးဆါဝဲဒၣ်ဃဲၤဖိကွၢ်ဖိ, ဆါဝဲဒၣ်ဃဲၤဖိကွၢ်ဖိန့ၣ် ကျိၣ်ဖိစ့ဖိန့ၣ် ယဆိကမိၣ်လၢ ယတၢ်ဆိကမိၣ်န့ၣ် လီၢ်ကီဒိလီၢ်ကီဝဲဘၣ်ဆၣ်သနာ်က့န့ၣ် အဝဲဘၣ်သးအီၣ်ပှၤကူပှၤကညီအဃိဒီး ဟးဆီကလဲာ်ပှၤကညီယဲန့ၣ်လီၤ တၢ်တဲအီၤ. ပှၤဒူဖိသဝီဖိကနၣ်ဂီၤဃဲ ဃဲဃဲ မ့ၢ်ယတၢ်တဲအီၤသရၣ်ဖးဒိၣ်, ပှၤစံးဘျုးစံးဖှိၣ်သရၣ်န့ၣ် မ့ၢ်ပှၤကဟ့ၣ်အီၤစုဘူးခီၣ်လဲခါန့ၣ် တတဲဝဲက့ဘၣ်နၤဧၢ. တဘျီန့ၣ် တုၤလၢတၢ်ဂ့ၢ်တၢ်ကျိၤဝံၤလၢစ့လံဘျီဒီး ဃဲၤဖိကွၢ်ဖိသ့ၣ်တဖၣ်န့ၣ် တၢ်တဲဝဲဒၣ် ပှၤဒူဖိသဝီဖိကနီၤလိာ်သးဖဲန့ၣ်လီၤသၢ အိၣ်ဒၣ်ဖဲလ့ၣ်ပူၤသ့ၣ်တဖၣ်န့ၣ် တၢ်ကစၢ်လွဲၤလၢလီၤန့ၣ် သရၣ်န့ၣ် တၢ်တဲပၠးလၢ သရၣ်ဝဲဒၣ်ပှၤဒီဖိပၢ်ခံဂၤန့ၣ်သံလံ, တကးဘၣ်န့ၣ် တၢ်ယိၤလၢမိၢ်ပှၢ်ပူၤအဝံနါသ့ၣ်ညါ တၢ်သံဒိးဝဲခဲလၢာ်ခဲဆ့ယလီၤ တၢ်သ့ၣ်တဖၣ်န့ၣ် တလိၣ်ကိၢ်လၢၤတဂ့ၤ လၢခံလၢလာ် ကဟဲမၤအၢမၤသီနသုန့ၣ် တဘျီန့ၣ်မ့ၢ်ဘၣ်ဃးလၢ တဝီသးပှၢ်ဖးမိၢ်လိၣ်န့ၣ် လဲၤဆှၢက့ၤဝဲသရၣ်တဂၤန့ၣ် လၢအလီၢ်အကျဲဝံၤဒီး ကစၢ်ဟဲက့ၤ ကစၢ်ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်ခီၣ်ထံးန့ၣ် ထံၣ်လၢပှၤလ့ၣ်ဟဲပတုာ်တခိၣ်နၤ ကွၢ်ထီၣ်လၢဟံၣ်ပူၤလီၤဒီး ထံၣ်ဝဲလၢအဒိၣ်ဖုလၢန့ၣ် ခံဂၤန့ၣ်ဟဲတုၤလံ. တဘျီန့ၣ် တဝီသးပှၢ်န့ၣ်က့ၤဒီး မဲာ်တမုာ်နၢ်တမုာ်န့ၣ် က့ၤထီၣ်တုၤလၢဟံၣ်ပူၤလီၤန့ၣ် ဝါ အဒိၣ်ဖုန့ၣ် ချံးလီၤခီၣ်မူနီၢ်နီၢ်နၤ အဒိၣ်ဖုလၢအဝဲကွၢ်လီၤသးတမုာ်ဘၣ်တဂၤန့ၣ်မး တမ့ၢ်လၢတဝီခံဖျၢၣ်တဖျၢၣ် လၢတဝီသၢဖျၢၣ်တဖျၢၣ်န့ၣ် တၢ်ကွၢ်ဝဲတံၤမိၢ်လီၤန့ၣ် တၢ်တဲအီၤဒိၣ်ဖု ဝံသးစူၤလီၤ တဲဝဲဒၣ် ပာ်ဒ့ၣ်ပာ်ကမၣ်သးတဂ့ၤ လၢသးတကနၣ်နကလုၢ်ဘၣ်. လၢတကနၣ်နကလုၢ်ဘၣ်အဃိန့ၣ် သးပှၤဒူဖိတဝီဖိန့ၣ် တၢ်ကဲထီၣ်သးလၢတၢ်သံတၢ်ပှၢ် အအံၤတဟဲအိၣ်ခိးနၤလၢမဟါကီၤလံ ဆိကမိၣ်သးဒီး နမ့ၢ်တဟဲက့ၤဘၣ်မ့ၢ်မ့ၢ်ဧါ သးတက့ၤဘၣ်. သးအိၣ်ခိးဘၣ်နခိၣ်လၢသးကဟဲဃ့ဝံသးစူၤနၤ တဲဝဲဒၣ်. အဃိန့ၣ်ဒီး ခီဖျိသးမ့ၢ်ညိကွံာ်ဝဲတၢ်သူၣ်က့ၣ်သးကါသ့ၣ်တဖၣ်န့ၣ် သးဆိကမိၣ်န့ၣ် သးပှၤဒူဖိတဝီဖိတဘၣ်သံဘၣ်ဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် ဝံသးစူၤအီၤ တၢ်တဲအီၤဒိၣ်ဖုဧၢ တဝီသးပှၢ်လၢန့ၣ် တုၤလၢပှၤဟဲဃ့ဝံသးစူၤလီၤဒီး အသးလီၤယလီၤ. တၢ်မုၢ်ဒ်လဲၣ်ဒ်လဲၣ်ဂ့ၤဒီး တၢ်ဒီမုၢ်ဒီကီးလၢညါပီသကိးဒီး ဒီသငဲၤစ့ဒီကိးမီၢ်ဖုအစံလီၤဒီး တၢ်တဲအီၤဒိၣ်ဖု မ့ၢ်သ့ၣ်ညါသးလၢတၢ်ကမၣ်ယါန့ၣ် တဘၣ်တၢ်နီတမံၤဘၣ် သးတပာ်ဒ့ၣ်ပာ်ကမၣ်နၤဘၣ် တၢ်တဲအီၤ. အဃိန့ၣ် ခံမံၤတမံၤန့ၣ် ပသူၣ်က့ၣ်သးပှၢ်ထီၣ်လံ ပကဘၣ်ဆိကမိၣ်က့ၤတၢ်လၢအထီတခီ တၢ်တဲအီၤ. ဒီးအဒိၣ်ဖုလၢန့ၣ် တၢ်တဲအီၤမ့ၢ်လီၤ တၢ်တဲအီၤဒိၣ်ဖုဧၢ ဘၣ်ဆၣ်သနာ်က့လၢညါ ပညါဘီၣ်ခါတၢ်ဂ့ၢ်တၢ်ကျိၤထီၣ်န့ၣ်ဒီး တလိၣ်ဟံးန့ၢ်အရ့လၢတဂ့ၤ အအံၤဒီးပသူၣ်က့ၣ်သးပှၢ်ထီၣ်လံ. ဘၣ်မနုၤဃိလဲၣ် တၢ် သးဒိၣ်မုၢ်ပှၢ်ဂၤအံၤဒီး တမ့ၢ်လၢအဲၣ်ဘၣ်သးဘၣ် အဲၣ်ဘၣ်လၢနၤအဃိဒီးလူၤဝဲလၢနၤလီၤ. နီၢ်ကီၢ်ကီၢ်ဒီးသုခံဂၤသုအဲၣ်လီၤသးဒီး တဘၣ်ဆ့ဃါသးယံၣ်ဘၣ် တၢ်ခီဖျိသးအဲၣ်ဘၣ်တခီတၢၢ်အီၤဘျီဒီး သးကဲထီၣ်တၢ်သူၣ်ဟ့ၣ်သးဟ့နီၤ အခါဒီး မုၢ်တနံၤန့ၣ် ခါဆူမဲာ်ညါန့ၣ် မ်ပကက့ၤဒီသကိးလီၤက့ၤသး ဒ်သိးလၢညါပမုာ်လီၤသးအသိးန့ၣ်ဒီး ပက့ၤဒီသကိးဒ်သိးလီၢ်လီၢ်န့ၣ် တၢ်တဲအီၤ တဲကတဲယလီၤန့ၣ် တံၤမိၢ်လီၢ်တၢ်တဲအီၤ ဘၣ်နီတမံၤဘၣ် မ့ၢ်တဂၤဒီးတဂၤဒီး ပျၢ်သးတၢ်ကမၣ် သးနာ်က့သ့ၣ်ဘၣ်သ့ၣ်ဒီးတဘျီခီၣ်ဒီး သးကတိၤလၢနဖၢခိၣ်ဒီးအဆူၣ်ကအိၣ်မး. အဃိန့ၣ် ဝံသးစူၤ ပာ်ဒ့ၣ်ပာ်ကမၣ်သးရ့ ပကဒီသကိးက့ၤလၢညါပဖိသၣ်ခွါပမုာ်လီၤသးန့ၣ် အီၣ်ဘျီန့ၣ် တဝီသးပှၢ်မၤနံၤထီၣ်ကမူၣ်မူၣ်, တၢ်ခံဂၤဒီးက့ၤမုာ်လီၤဝဲသးတထံၣ်, တၢ်လၢညါမုၣ်ကနီၤခါဒီးတၢ် အမုၣ်ကနီၤခါဒီးဝဲကွၢ်ဂ့ၤလၢ တံၤမိၢ်လိၣ်န့ၣ်, လၢန့ၣ်ကွၢ်တဂ့ၤ လၢန့ၣ်တၢ်ကွၢ်ဂ့ၤလၢအီၤဒီး အဝဲဟဲက့ၤအဲၣ်လၢတဂၤလီၤဒုးဘၣ်ဒီး ပကတဲမးလၢတၢ်ဘၢၣ်စၢၤန့ၣ်ဒီး ခံဂၤသၢဂၤန့ၣ်ဒီး တၢ်အဲၣ်တၢ်ကွံအဃိမ့ၢ်ပတဲမးနီၤနီၤ. ဒီးတဘျီန့ၣ် အဒိၣ်ဖုန့ၣ် တၢ်တဲအီၤကဲဒိၣ်ဖု မ့ၢ်န့ၣ်စးထီၣ်မုၢ်တနံၤအခါဆူညါအံၤ ပဒီဒိၣ်ဖုခံဂၤအံၤန့ၣ် ပကက့ၤမုာ်လိာ်သးဒ်သိးလၢညါခီၣ်ထံးခီၣ်ဘိလီၤ. အဃိန့ၣ် သဝီခံဖျၢၣ်န့ၣ် မ့ၢ်လီၤဘၣ်တၢ်ကီတၢ်ခဲဒီး တဲလိာ်သး, သးမၤစၢၤနၤမ့ၢ်သ့ဒီး သးကမၤစၢၤနၤတသ့ပှဲၤသ့န့ၣ် သးကဂုာ်ကျဲးစၢးဃုန့ၢ်နၤတုၤလၢန့ၣ်လီၤ. တၢ်မၤသးမ့ၢ်လီၤဘၣ်တၢ်ကီတၢ်ခဲဒီး ကဘၣ်မၤစၢၤသးယဲဧါ. တဘၣ်တၢ်နီတမံၤဘၣ် တၢ်တဲအီၤဒိၣ်ဖု, ပှၤ ပမ့ၢ်တဲလၢဖုန့ၣ် အဒိၣ်ဖုလၢသဝီခံဖျၢၣ်တဖျၢၣ်န့ၣ် ပှၤကွၢ်နံၤမူလံမူလၢဒီးတၢ် သူၣ်က့သးပှၢ်လၢထီၣ်လံအဒိၣ်ဖုဧၢ, တၢ်အံၤအိၣ်ဒီးပကသံခဲဂီၤခဲမဟါ ခဲဂီၤခဲမဟါ, အံၤန့ၣ် တယံာ်တမီၣ်န့ၣ် ပခံဂၤသၢန့ၣ် ပကဘၣ်လဲၤမံအိၣ်ဘှံးလၢပှၤခီပူၤတၢ်တၢ်လီၤ. အဃိန့ၣ်ဒီး တချုးသံဘၣ်ဒီး ပျၢ်န့ၢ်သးတၢ်ကမၣ်ယဲဒ် ပကွၢ်ဝဲမုာ်တစဲးဖိဒိၣ်ဒၣ်, ပဒီသကိးသၢဂၤအံၤဒီး လၢညါဒီး ပလဲၤဃုာ်က့ၤဃုာ်ဒီး ပှၤတဘျီန့ၣ် အဝဲသ့ၣ်န့ၣ် နံၤကဝဲၢ်ဖျီၣ်ကဒီး အံၤဒ်ဘၣ်ဃးတၢ်အၢတၢ်သီတၢ်ကီတၢ်ခဲဒ်လဲၤတလၢကွံာ်လံ. အဃိန့ၣ်ဒီး တံၤမိၢ်လိၣ်န့ၣ် တၢ်တဲဝဲဒၣ်ဒိလီၤမဲာ်တလဲးတဒ်နၤ အီၣ်ပယီၤပှဲၤ ကတူၢ်လိာ်ခီၣ်ဆၢသမူသကိး လၢသူၣ်ဟ့သးဟ့လိာ်သးလၢညါန့ၣ် ခါခါဒ်တၢ်သူၣ်ဟ့သးဟ့တအိၣ်လၢၤဘၣ်, အိၣ်ထီၣ်က့ၤလၢတၢ်အဲၣ်တၢ်ကွံလီၤ. မ့ၢ်ဘၣ်ဃးလၢတၢ်သံတၢ်ပှၢ်တၢ်ကီတၢ်ခဲတအိၣ်လၢၤဘၣ်, အိၣ်ထီၣ်က့ၤဒ်သိးမုၢ်ဆ့ၣ်မုၢ်ဂီၤန့ၣ်လီၤ. နနီၤ ကဲ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢ ပှၤဆါဃဲၤဖိ, ပှၤဆါဃဲၤဖိနီၤနီၤ, တၢ်တဲဖိတဖျၢၣ်ဒီးကတၢၢ်ဝဲဒၣ်ဖဲလီၤ. တၢ်မုၢ်နီၢ်ကီၢ်တနီၢ်ကီၢ်ဒီးယတသ့ၣ်ညါဘၣ်, ပာ်ဒ်သိးတၢ်တဲမုာ်နၢ်ဒ်သိးတၢ်တဲတၢ်လၢပျၢၤယဲန့ၣ်ဝံၤလီၤနီၤ ဒီပုၢ်ဒီဝဲၢ်သ့ၣ်နီၤ. ဒ်သိးပကွၢ်တၢ်အမူန့ၣ် ပသ့ၣ်ညါတမ့ၢ်တၢ်နီၢ်ကီၢ်နာ်က့သ့ၣ် ပှၤတယိၣ်စီၤမ့ၢ်ဂ့ၤ ပှၤအဒံးမ့ၢ်ဂ့ၤ ဒ်သိး Hollywood ကါသ့ၣ်မတၤဒီး ပကွၢ်မုာ်လီၤမးယဲန့ၣ် ယန့ၣ်ယပာ်ယဲန့ၣ်ဟီ, တၢ်တဲတမံၤတမံၤဂ့ၤန့ၣ် ပမ့ၢ်နၢ်ပၢၢ် ဒီးပမ့ၢ်ပာ်လၢမုာ်မုာ်ခုၣ်ခုၣ်ယဲၢ်ဘၣ်ဒီး ပကတဲမး ပကနၣ်မုာ်လီၤမး. တနီၤနီၤ ပှၤရၤတဲတၢ်လၢပျၢၤမုာ်နာ်က့သ့ၣ် အကစၢ်ကွၢ်တမုာ်ဘၣ်, ကနီၤဒီး တပအံၣ်အီၤမးနီၤနီၤ. ဘၣ်မနုၤ ပတဲတၢ်လၢပျၢၤတမ့ၢ်လၢပလဲၤတဲဆူးတဲဆါ ပဆိၣ်ပှၤထုပှၤညီနီတဂၤဘၣ်. ပတဲတၢ်ဒ်ကျိၤဒ်ကျဲလီၤ. တၢ်မုာ်ဘၣ်ကနၣ်မ့ၢ်တမုာ်ဒီးမၤတဘၣ်လၢၤယဲၢ်ဘၣ်တၢ်တခါန့ၣ်, တၢ်ကတိၤအဖျၢၣ်အါဒီးအိၣ်ဒီးလီၤတိၢ်လီၤတဲာ်ကမူၤကမၣ်ကအိၣ်ဝဲက့လီၤဒီး တၢ်လၢဟီၣ်ခိၣ်ချၢအံၤတၢ်တဲဝဲဒၣ် ပှၤကညီအံၤတပူၤလၢတၢ်ကမၣ်နီတဂၤဘၣ်. လၢတၢ်ဂ့ၢ်ဒ်န့ၣ်အဃိဒီး ကဲဒီပုၢ်ဒီဝဲၢ်သ့ၣ် တဲအမ့ၢ်လီၤတိၢ်လီၤတဲာ်ကမူၤကမၣ်လၢ သရၣ်သမါသးဘုၣ်သီခါဖၢခိၣ်မ့ၢ်အိၣ်ဒီးဝံသးစူၤလီၤ. တၢ်ကတိၤလၢမ့ၢ်ဘၣ်မ့ၢ်ဃံမ့ၢ်လၤမ့ၢ်ဘျုးမ့ၢ်ဖှိၣ်မ့ၢ်အိၣ်ဒီးဟံးန့ၢ်အီၤ, မ့ၢ်ကမူၤမ့ၢ်ကမၣ် မ့ၢ်အဘျုးအဖှိၣ်မ့ၢ်တအိၣ်ဒီးညိကွံာ်တခီ, ယနာ်က့သ့ၣ်ဒီးမ့ၢ်ကမၣ်ဒီးယကတၢၢ်က့ၤလီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိကမိၣ်ကဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.